နီၤ ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. ဒီးယဟဲတဘျီညါန့ၣ်နီၤ ယကဟဲတဲန့ၢ်က့ၤဝဲဒၣ်သုတၢ်လီၢ်ပျံၤနီၤ. ဒီးတၢ်လီၢ်ပျံၤယုၢ်ဒုးမ့ၢ်အမုာ်ဧါ တမုာ်ဧါဒုး ယသ့ၣ်ညါလီၤတံၢ်ဘၣ်နီၤ. အဃိန့ၣ်ဒုး ဒိးသန့ၤထီၣ်သးလၢပှၤကညီလၢဟဲဒိကနၣ်တၢ်ဖိသ့ၣ်တဖၣ်အိၣ်လီၤနီၤ မ့ၢ်ဧါ. ဒီးဘၣ်ဆၣ်နာ်က့ဒုး တချုးလၢယကလဲၤလၢယတၢ်လၢပျၢၤဒံးဘၣ်န့ၣ်နီၤ, ပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ် ဒီးလၢအတ subscribe ဘၣ်ဒံးသ့ၣ်တဖၣ်န့ၣ်နီၤ, ဟ့ၣ်ဂံၢ်ဟ့ၣ်ဘါယွၤလၢ subscribe ယ့နီၤ. ဒီးတကးဒံးဘၣ်န့ၣ်နီၤ ယစံးဘျုးဘၣ်ဝဲဒၣ်ပှၤကိးဒံနီၢ်ဂၤဒဲးလၢ အဟ့ၣ်ဂံၢ်ဟ့ၣ်ဘါဘၣ်ယၤလၢ subscribe မ့ၢ်ဂ့ၤ ဒီးဟဲဒိကနၣ်ဝဲဒၣ်ယတၢ်လၢပျၢၤမ့ၢ်ဂ့ၤ, ဒီး comment မ့ၢ်ဂ့ၤနီၤ, ယစံးဘျုးဘၣ်ဝဲဒၣ်သုကိးဒံနီၢ်ဂၤဒဲးန့ၣ်လီၤနီၤ. ဒီးယကစးထီၣ်ဝဲဒၣ်ယတၢ်တဲပူလီၤနီၤ. ဒီးယတၢ်တဲပူခိၣ်တီတယုၢ်န့ၣ် အကဲဝဲဒၣ် အခိၣ်တီမ့ၢ်ဝဲဒၣ် ဖိၣ်ဃဲဖးညီသူဒီပုၢ်ဝဲၢ်ခံဂၤဒီးတၢ်နၢ်မုာ်ဒီးထိးနွံဒုနီၤ. ဒီးဒ်လဲၣ်ဒ်လဲၣ်ဂ့ၤဒုး ပတမၤယံာ်မၤနီၢ်ပသးလၢၤဘၣ်နီၤ, ခိးကနၣ်ကွၢ်သုနီၤ. ဒီးကစးထီၣ်ဝဲဒၣ်ယတၢ်တဲပူလီၤနီၤ. တၢ်တဲဝဲဒၣ်တဘျီနီၤ, သဝီအိၣ်ဝဲဒၣ်တဖျၢၣ်နီၤ. လၢသဝီတဖျၢၣ်န့ၣ်အပူၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လုၢ်အီၣ်သးသမူလၢ တၢ်ထူစံးလိာ်ပှဲၤ တၢ်ဖဲးအီၣ်ခုးဖဲးအီၣ်သံလီၤနီၤ. ပှၤကညီဖိဒုးသ့ၣ်သ့ၣ်အါတၢ်လီၤနီၤ. ဒီးတၢ်တဲဝဲဒၣ်နီၤ, လၢအပူၤကွံာ်န့ၣ် ဒူသဝီပူၤန့ၣ် ပှၤဒီဖံလံၤအိၣ်ဝဲဒၣ်သၢဂၤယ့နီၤ. ပှၤဒီဖံလံၤသၢဂၤန့ၣ် အဝဲဒၣ်ဖိၣ်ဖှီၣ်ယာ်ယာ်နီၤ. ဖှီၣ်ယဲတၢ်ဒုးနီၤ မၤလၢဂီၤအီၣ်လၢဟါနီၤ, ဘၣ်တဘျီတခီၣ်မးတအီၣ်ဘၣ်ဘၣ်နီၤ. အဃိန့ၣ်နီၤ ဖံသးပှၢ်န့ၣ် အဝဲဒၣ်လုၢ်ဒိၣ်ထီၣ်ဝဲဒၣ်လံၤခံဂၤနီၤ. အလံၤခံဂၤန့ၣ်နီၤ အတၢ်ကဲဝဲဒၣ်မုၣ်တဂၤခွါတဂၤနီၤ. အတၢ်ပိာ်ခွါတဂၤန့ၣ် အမံၤမ့ၢ်ဒၣ်လၢဖးညီသူနီၤ. မ့မ့ၢ်လၢအဒ့မုၣ်တဂၤဒုး တၢ်တကိးဖျါဝဲဒၣ်အမံၤဘၣ်နီၤ. အဃိန့ၣ်ဒုး ယတီၤတဘၣ်ဘၣ်နီၤ. ပှၤကိးဖျါဝဲဒၣ်ထဲအကၠီလၢအမ့ၢ်ဝဲဒၣ်ဖိၣ်ဃဲဖးညီသူတဂၤန့ၣ်လီၤ. ဘၣ်ဒီး အဝဲသ့ၣ်န့ၣ်အိၣ်ဝဲဒၣ်လၢဒူသဝီပူၤန့ၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်တမုာ်ဘၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် မ်ဟးထီၣ်ကွံာ်ဝဲဒၣ်ပှၤဒီဖံလံၤသၢဂၤန့ၣ်လၢဒူသဝီချၢန့ၣ်. တၢ်တဲပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤလၢနဖိၣ်အီၣ်သံန့ၣ်ယၤဂီၤနီၤ. အဃိန့ၣ် ဟးထီၣ်ကွံာ်ဝဲဒၣ်လၢဒူသဝီပူၤန့ၣ်. နမ့ၢ်တဟးထီၣ်ကွံာ်ဘၣ်အီၤဒုး ဒ်သိးလၢ ပစၢၤပသွဲၣ်သ့ၣ်တဖၣ်န့ၣ် ကလီၤစၢၤနီၤ. ဘၣ်ဒီးတၢ်တဲဒၣ် ဖိၣ်ဃဲဒီဖံလံၤသၢဂၤန့ၣ်ဒုး မၤတဘၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တအိၣ် အဝဲသ့ၣ်အိၣ်ဝဲဒၣ်လၢသဝီပူၤဒီး အဝဲဒၣ်ဘၣ်လဲၤအိၣ်ဝဲဒၣ်လၢသဝီချၢန့ၣ်နီၤ. ခီဖျိလၢပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်အိၣ်တမံၤယဲနီၤ လၢညါကၢၤန့ၣ်. အဝဲသ့ၣ်န့ၣ်မ့ၢ် အဝဲသ့ၣ်န့ၣ် ဘၣ်ယိၣ်ဝဲဒၣ်လၢဒ်သိး အဝဲသ့ၣ်န့ၣ် အစၢၤအသွဲၣ်ကလီၤစၢၤလၢဖိၣ်ဃဲဒီးကဘၣ်မၤအီၣ်ဒၣ်နးနးကလဲာ်အဃိန့ၣ် အဝဲသ့ၣ်န့ၣ် တအဲၣ်ဒိးဝဲဒၣ်လၢဖိၣ်ဃဲအိၣ်ဝဲဒၣ်လၢဒူပူၤသဝီပူၤဘၣ်နီၤ. အဃိန့ၣ်ဒုး တၢ်တဲဝဲဒၣ် ဖိၣ်ဃဲဒီဖံလံၤသၢဂၤန့ၣ်မး အဝဲဒၣ်လဲၤတံၢ်ထီၣ်ဝဲဒၣ်ဒဲဖိတဖျၢၣ်ဃးသံဃးပြဲနီၤ. လဲၤအိၣ်ဝဲဒၣ်လၢဒဲဖိဖျၢၣ်န့ၣ်အပူၤနီၤ. မၤလၢဂီၤအီၣ်လၢဟါနီၤ, ဟးဃုအီၣ်တၢ်ဒိတၢ်လၣ်လၢပှၢ်ပူၤသ့ၣ်ဧါနီၤ. ဒီးတၢ်တဲဝဲဒၣ်နီၤ အဝဲသ့ၣ်န့ၣ်မၤဝဲဒၣ်မ့ၢ်မ့ၢ်နီၤ. အဝဲသ့ၣ်မၤဒၣ်မ့ၢ်မ့ၢ်က့ၤလီၤလၢဒူပူၤသဝီပူၤသ့ၣ် ပမ့ၢ်တဲတၢ်ကတိၤလၢန့ၣ် ပှၤဒူဖိသဝီဖိတအဲၣ်အီၤဘၣ်နီၤ. ပှၤဒူဖိသဝီဖိတအဲၣ်ကဲၣ်ဆိးဝဲဘၣ်နီၤ. အဃိန့ၣ်ဒုး အဝဲသ့ၣ်န့ၣ် အိၣ်ဝဲဒၣ်လၢဒူသဝီချၢဒီး မၤအီၣ်ဒၣ်တၢ်မုၢ်ဆ့ၣ်မုၢ်ဂီၤနီၤ. ဘၣ်တဘျီတခီၣ်ဒုး တအီၣ်ဘၣ်မ့ၤတအီၣ်ဘၣ်ထံဘၣ်နီၤ. ဖိၣ်ဃဲဖးညီသူဒီးဒီပုၢ်ဝဲၢ် ဟဲဝဲဒီးအဖံန့ၣ်နီၤ. ဘၣ်တဘျီခီၣ်န့ၣ် အဝဲဒၣ်တအီၣ်မ့ၤဘၣ် အဝဲတအီၣ်ဘၣ်ဝဲဒၣ်မ့ၤတအီၣ်ဘၣ်ဝဲဒၣ်ထံဘၣ်နီၤ. ခီဖျိလၢအဖံန့ၣ် သးပှၢ်ဖးဒိၣ်လံဒ်သိးကဖဲးအီၣ်ခုးဖဲးအီၣ်သံအဂီၢ် ဖဲးဝဲတကဲကဲၣ်ဆိးဘၣ်နီၤ. တၢ်အဝဲသးပှၢ်ဖးဒိၣ်လံနီၤ. အဃိန့ၣ် အဝဲဒၣ်ပတဲလၢဖိၣ်ဃဲဖးညီသူန့ၣ် ကက့ၤလီၤဃ့အီၣ်တၢ်လၢဒူသဝီပူၤဒီး လၢအမုၢ်ဂၤဖါတံၢ်အဟံၣ်သ့ၣ်ဧါဒီး အဝဲဒၣ် ဘၣ်တဘျီတခီၣ်န့ၣ် ကက့ၤဒၣ်လၢဒူပူၤသဝီပူၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တတူၢ်လိာ်ဘၣ်နီၤ. ဘၣ်ဒီးအဃိန့ၣ် အဝဲသ့ၣ်အိၣ်ဝဲဒၣ်လၢဒူသဝီချၢဒီးမၤအီၣ်ဒၣ်အဝဲသ့ၣ်အတၢ်န့ၣ်နီၤ. ဘၣ်ဒီး ပကက့ၤတဲလၢဒူသဝီပူၤတပၤနီၤ. ဒူသဝီပူၤတပၤန့ၣ်နီၤ ပှၤတဲဝဲဒၣ်ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်ယဲနီၤ. ပှၤဟံၣ်ဖိဃီဖိတဒူၣ်န့ၣ် ပမ့ၢ်တဲအိၣ်ဝဲဒၣ်လၢသဝီလၢအဂၤသ့နီၤ. အဝဲဒၣ်ဟဲအိၣ်ဝဲဒၣ်လၢသဝီတဖျၢၣ်န့ၣ်အပူၤဘၣ်ဒီး အဝဲသ့ၣ်န့ၣ်ကဟဲဝံၤဒီးဒ်သိး အဝဲကလဲၤဖဲးအီၣ်ခုးဖဲးအီၣ်သံအလီၢ်န့ၣ် အဝဲဃုဝဲဒၣ်တၢ်လီၢ်တၢ်ကျဲတဘၣ်ဘၣ်နီၤ. အဃိန့ၣ် ဘၣ်တနံၤန့ၣ်နီၤ အဝဲဒၣ် ပှၤဟံၣ်ဖိဃီဖိလၢသဝီပူၤဒီဖိမိၢ်ဝဲဒၣ်သၢဂၤနီၤ. အဝၤတဂၤန့ၣ် တဲဝဲဒၣ်အမါ မုၢ်ပှၢ်နီၤ, တနံၤညါဒီး သးကလဲၤဝဲဒၣ်လၢ သးကလဲၤဝဲဒၣ်လၢပှၢ်ပူၤမး, သးကလဲၤကွၢ်ဝဲဒၣ်ကစၢၢ်ကလိသ့ၣ်တဖၣ် မ့ၢ်သးကဘၣ်လဲၤဖဲးအီၣ်ခုးဖဲးအီၣ်သံဖဲလဲၣ်ဘၣ်လဲၣ်မး. ဖဲန့ၣ်ဝံၤဒီး ဖါတံၢ်ဂၤန့ၣ် အဝဲဒၣ်တဲဝဲဒၣ်အမါယၤန့ၣ်ဝံၤဝံၤ အဝဲဒၣ်ကၠီထီၣ်ဝဲဒၣ်ဃဲၤနီၤ, ကၠီထီၣ်ဝဲဒၣ်ဃဲၤဝံၤဒီး အဝဲဒၣ် ဝံထီၣ်ဝဲဒၣ်ဒီး ထၢၣ်တဖျၢၣ်ဝံၤဒီးဒ်နီၤ, ဒ်ဝံၤဒီးလဲၤဝဲဒၣ်လၢပှၢ်ပူၤန့ၣ် လဲၤ ဝံၤဒီးလဲၤထီၣ်ဝဲဒၣ်လၢတၢ်လူၢ်ခိၣ်သ့ၣ်အမးနီၤ. အဝဲသ့ၣ်လဲၤဃုဝဲဒၣ်ဒ်သိးလၢကဖဲးအီၣ်ဝဲဒၣ်ခုးအဂီၢ်မး. အဝဲသ့ၣ်န့ၣ်လဲၤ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 နီၤ, တၢ်တဲဝဲဒၣ် အဝဲဒၣ်လဲၤလဲၤလဲၤဝံၤဒီး ပှၢ်လဲၤထံၣ်တၢ်လီၢ်တတီၤအံၤ ပှၢ်ဟီၣ်ခိၣ်ညၣ်ထံးသ့ၣ်တဖၣ်ဂ့ၤမးနီၤ. ဝံၤဒီးဖါတံၢ်ဂၤန့ၣ် တယာ်ဝဲဒၣ် ပှၢ်ဘၣ်မနုၤလၢပှၤဒူဖိသဝီဖိသ့ၣ်တဖၣ် တဟဲဖဲးအီၣ်ခုးဖဲးအီၣ်သံဖဲအံၤလဲၣ်နီၤ. တၢ်လီၢ်တတီၤဒုးဖးဂ့ၤဧါ, အိၣ်ဒီးထံအိၣ်ဒီးနိတၢ်ဖိတၢ်လံၤဒ်သိးလၢ သ့ၣ်မုၣ်ဃိၣ်ဝၣ်သ့ၣ်တဖၣ်န့ၣ် ဒီးတၢ်ဒိတၢ်လၣ်သ့ၣ်တဖၣ်န့ၣ် ဟဲမဲထီၣ်ဂ့ၤမးနီၤ. အဃိန့ၣ် ဖါတံၢ်ဂၤန့ၣ်တဲဒၣ်အါ, တၢ်မ့ၢ်ဖဲးအီၣ်ခုးဖဲးအီၣ်သံဖဲဒုးကဲနၤ. ဖဲနီၤဖါတံၢ်ဂၤန့ၣ် အဝဲဒၣ် အဝဲကစဲးဝဲဒၣ်ဟီၣ်ခိၣ်လီၢ်တတီၤန့ၣ်ဝံၤဒီး အဝဲဒၣ်ဖဲးအီၣ်ဝဲဒၣ်ခုးဖဲဟီၣ်ခိၣ်လီၢ်တတီၤန့ၣ်နီၤ. ဟီၣ်ခိၣ်လီၢ်တတီၤန့ၣ်အီၤဒီး ပမ့ၢ်တဲပှၤဒူဖိသဝီဖိသ့ၣ်တဖၣ်တသ့ၣ်ညါဘၣ်နီၤ လၢပှဲၤပှဲၤန့ၣ် အဝဲဖဲးအီၣ်ဝဲဒၣ်ခုးဖဲအီၣ်သ့ၣ်န့ၣ် ပှၢ်အဘုအဟုမဲထီၣ်ဂ့ၤမးနီၤ. ဘၣ်ဒီးတၢ်ဆၢကတီၢ်ဘၣ်လၢ ဖါတံၢ်ဂၤန့ၣ် ကဘၣ်လဲၤအိၣ်ခိးဝဲဒၣ် ပမ့ၢ်တဲန့ၣ် ကဘၣ်လဲၤမံအိၣ်ခိးဝဲဒၣ်အခုးယါန့ၣ်မး. ဖါတံၢ်ဂၤန့ၣ် ဘၣ်လၢကဘၣ်လဲၤမံအိၣ်ခိးဝဲဒၣ်အခုးဘၣ်ဒီး အဝဲဟဲက့ၤလၢအမါအိၣ်ဘၣ်ဒီးတဲဘၣ်အမါ, မါဧၢနီၤ, တနံၤညါဒီးသးမ့ၢ်လဲၤလၢခုးန့ၣ်နီၤ, သးဆိကမိၣ်ဒီးသးကဘၣ်လဲၤမံအိၣ်ခိးဝဲဒၣ်သးဘုအသိးနီၤ, သးဘုသ့ၣ်တဖၣ်န့ၣ် ဟဲထီၣ်ဂ့ၤမး. ဖဲန့ၣ်မးအမါတဲအီၤဒီး မ့မ့ၢ်ကန့ၣ်ကန့ၣ်ဧါနီၤ. ဖဲန့ၣ်မးအမါဖီထီၣ်န့ၢ်အီၤမ့ၤ ဖီထီၣ်န့ၢ်အီၤထံဘၣ်ဒီးဘိၣ်ထီၣ်န့ၢ်အီၤမ့ၤနီၤ. ဘၣ်ဒီးဂီၤခီဘၣ်န့ၣ် ဖါတံၢ်ဂၤန့ၣ် လဲၤကဒီးဝဲဒၣ်လၢအခုးနီၤ. လဲၤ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 လၢအခုးဘၣ်ဒီး လဲၤသူၣ်အီၣ်ဖျးအီၣ်တၢ်ဖဲန့ၣ်တစဲးဒီး နမွဲၤအသိးနီၤ, ကဒံကဒါဘၣ်မုၢ်ဟါနီၤ. မုၢ်ဟါဘၣ်ဒီး အဝဲဒၣ်န့ၣ် တက့ၤလၢ ဒူသဝီပူၤဘၣ်နီၤ. အဝဲဒွးဒၣ်လၢကက့ၤ ကအိၣ်ခိးဝဲဒၣ် ကမံအိၣ်ခိးဝဲဒၣ်ခုးနီၤ. ဖဲအခုးခီၣ်ထံးန့ၣ် တၢ်တဲဝဲဒၣ်အိၣ်ဝဲဒၣ်ဒီးထံကျိတဘိယ့ၣ်ဒီး ဖဲန့ၣ်မးဒီး ဖါတံၢ်ဂၤန့ၣ် အဝဲဒၣ် ဖီအီၣ်မ့ၤဖီအီၣ်ထံဘၣ်ဒီး အီလုၢ်ထံအီလုၢ်နိဖဲထံကျိဘိန့ၣ်ဝံၤဘၣ်ဒီး ဟါလီၤခီကယီကယီကယီဘၣ်ဒီး တၢ်တဲဝဲဒၣ်ဖါတံၢ်ဂၤန့ၣ် အဝဲဒၣ်မံဝဲဒၣ်လၢအခုးဒဲးန့ၣ်နီၤ. အဝဲဒၣ်မံမံမံနီၤ မံဝဲဒၣ်တနၤန့ၣ်ပှၢ် တၢ်မနုၤမးတဟဲမၤသးနီတမံၤဘၣ်နီၤ. အဃိန့ၣ်ဒီး ဖါတံၢ်ဂၤန့ၣ် ဒွးဒၣ် သးခုးဒုးကနၤလီၤမးနီၤ, သးခုးတဘ့ၣ်ဒုး ဒ်သိးလၢ မ့ၢ်ဝဲဒၣ်ခုးလၢအဂ့ၤအဝါလီၤမး. အဃိန့ၣ် ဂီၤခီဘၣ်ဒီး ဖါတံၢ်ဂၤန့ၣ် အဝဲဒၣ်ဟဲက့ၤနီၤ. အဝဲဒၣ်ဟဲက့ၤ ဟဲက့ၤ ဟဲက့ၤလၢအဟံၣ်နီၤ, ဟဲက့ၤဒၣ်န့ၣ် ဘၣ်တမုၢ်ထူၣ်ယ့ၣ်နီၤ, အခုးဒီးသဝီ အခုးဒီးသဝီပူၤန့ၣ် ဘၣ်တမုၢ်ထူၣ်ကျဲမး. အဝဲဒၣ်ဟဲက့ၤဘၣ်ဒီး ဟဲက့ၤအီၣ်မ့ၤ ဟဲက့ၤအီထံဘၣ်ဒီး တဲဝဲဒၣ်အမါမါနီၤ, တနံၤဟါညါအံၤဒီး သးကလဲၤမံအိၣ်ခိးကဒီးဝဲဒၣ်သးခုးလီၤ. အဃိန့ၣ်ဒီး နမ့ၢ်အိၣ်တ့ၢ်လၢဒူပူၤသဝီပူၤဒီး အိၣ်ဂ့ၤအိၣ်ဝါယါနီၤ. ဖဲန့ၣ်ဝံၤဒီး အဝဲမၢလီၤဝဲဒၣ်အမါကန့ၣ်ဝံၤဘၣ်ဒီး တၢ်တဲဝဲဒၣ် ဖါတံၢ်ဂၤန့ၣ် အဝဲဒၣ်အီၣ်မ့ၤအီထံဝံၤဒီး ကၠီဒီးဟုဘံၣ်ဟုသးတစဲးတမှဲၤဝံၤဒီး အဝဲဒၣ် လဲၤမံအိၣ်ခိးကဒီးဝဲဒၣ်ခုးနီၤ. လဲၤလဲၤလဲၤဝံၤလဲၤဝဲဒၣ်တုၤန့ၣ် မုၢ်ဟါလီၤနီၤ, ဘၣ်ဖဲမုၢ်လီၤ 5 ဘီတၢ်ခံလီၤ ကယီကယီထဲန့ၣ်မး. ဖါတံၢ်ဂၤန့ၣ် လဲၤဝံၤဘၣ်ဖဲမုၢ်ဟါလီၤဝံၤဒီး တၢ်တဲဝဲဒၣ်ဖါတံၢ်ဂၤန့ၣ် အဝဲဒၣ် မံ အဝဲကတဲာ်ကတီၤထီၣ်အလီၢ်မံဘၣ်ဒီး မံနီၢ်အိၣ်ဘှံးသးလီၤ မံတခီခီ ဆိကမိၣ်တၢ်ကီနီၤ. အဝဲဒၣ်မံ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 နီၤဝံၤဒီး တၢ်တဲဝဲဒၣ်လၢ ဘၣ်လၢဖးဖီမုၢ်တကွၢ်မုၢ်နီၤ. ဘၣ်လၢဖးဖီမုၢ်တကွၢ်မုၢ်ဝံၤ တၢ်တဲဝဲဒၣ်နီၤ, အဝဲ လၢအခုးအလီၢ်န့ၣ်လီၤ လၢဟီၣ်ခိၣ်တဲာ်ဖးသီၣ်နီၤ, ဟီၣ်ခိၣ်တဲာ်ဖးသီၣ်အီၤမးကြူဝံၤဒီး ဖါတံၢ်ဂၤန့ၣ် အဝဲဖုးဘၣ်မၤသးဒီး ဖဲန့ၣ်ဝံၤဟဲဖျါထီၣ်သ့ၣ်လၢတၢ်နါမုၢ်ပှၢ်တဂၤနီၤ. တၢ်နါမုၢ်ပှၢ်တဂၤန့ၣ် လီၤကစူၢ်လီၤကစဲး အမဲာ်လီၤကစူၢ်လီၤကစဲးနီၤ. ဖဲန့ၣ်ဝံၤဒီး ဖါတံၢ်ဂၤန့ၣ် အဝဲဒၣ် ဒွဲၣ်တမ့ၢ်ဘၣ် သးမံကိးဘျီကိးဘျီဒီး သးဒဲတဘၣ်နီတမံၤဒီး သးမံတဘျီယဲ လီၤလၢသးဒဲဖျၢၣ်ဟူးလဲၤလိာ် မ့ၢ်မတၤဟဲမၤဟူးလဲၣ်. ဖဲန့ၣ်ဝံၤဖါတံၢ်ဂၤန့ၣ် တသ့ၣ်ညါနီတမံၤဘၣ်န့ၣ် အဝဲတသ့ၣ်ညါလီၤတံၢ်ဘၣ်ဘၣ်ဒီး အဝဲဒၣ် ဘၣ်ဖဲအဝဲနီၣ်ထီၣ်သးကယီကယီဝံၤဒီး အဝဲတူၢ်ဘၣ်ပှံၢ်တၢ်ဟးဒုးတမ့ၢ်ဘၣ်နီၤ, ဟီၣ်ခိၣ်သ့ၣ်တဖၣ်အံၤဟူးဒ့အံၤဒီး ဒ့ဒိၣ်ထီၣ်ဒ့ဒီး ဒ့ဒိၣ်ထီၣ်မ့ၢ်တၢ်လီၢ်လၢၤဘၣ်. ဖဲန့ၣ်ဝံၤဒီး တၢ်တဲဝဲဒၣ်ဖါတံၢ်ဂၤန့ၣ်နီၤ, အဝဲဒၣ်တမၤယံာ်မၤနီၢ်သးလၢၤဘၣ်နီၤ, အဝဲဒၣ်ဂဲၤဆၢထၢၣ်ဝံၤဒီးကွၢ်ကွဲဒၣ်, အဝဲကွၢ်ကွဲဘၣ်ဒီး အထံၣ်ဝဲဒၣ်လၢတၢ်နါမုၢ်ပှၢ်တဒုနီၤ. ဝံၤဘၣ်ဒီး အဝဲဒၣ် စံၣ်လီၤတဘျီဃီလီၤနီၤ, အဝဲစံၣ်လီၤဘၣ်ဒီး လီၤမၢ်ပံာ်, စံၣ်လီၤဘၣ်ဒီး တၢ်တဲဝဲဒၣ်နီၤ, အဝဲစံၣ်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 ဒၣ်န့ၣ် အဝဲစံၣ်ဒၣ်န့ၣ် ဒီတနၤလီၤနီၤ, စံၣ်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 တုၤလၢမုၢ်ဝါထီၣ်ကယီကယီဘၣ်ဒီး ပမ့ၢ်တဲတၢ်ကတိၤလၢန့ၣ် အဝဲဒၣ်က့ၤဝဲတုၤလၢအဒူပူၤသဝီပူၤနီၤ. က့ၤဝဲဒၣ်တုၤလၢသဝီပူၤအကိးပသူသ့ၣ်န့ၣ် တၢ်ထံၣ်ဝဲဒၣ်တၢ်နါမုၢ်ပှၢ် တၢ်နါမုၢ်ပှၢ်နီၤ. ဖဲန့ၣ်ဝံၤဒီး န့ၣ်ဒီးတၢ်နါမုၢ်ပှၢ်န့ၣ် တမၤအီၣ်နီတမံၤဘၣ်နီၤ. ဘၣ်ဆၣ်နာ်က့ ဖါတံၢ်ဂၤတုၤလၢအဝဲထံၣ်ဝဲတဘျီဃီဒ်သိးလၢတၢ်ပျံၤတၢ်ဖုးအိၣ်လၢအသးပူၤယဲၢ်သ့နီၤ, အဝဲပျံၤပသ့ဒၣ်န့ၣ်နီၤ. ဖဲန့ၣ်ဝံၤအဝဲကိးဝဲဒၣ် သးထံၣ်ဝဲဒၣ်တၢ်နါမုၢ်ပှၢ် တၢ်နါမုၢ်ပှၢ် တၢ်နါမုၢ်ပှၢ်တဂၤလီၤပျံၤလီၤဖုးယါနီၤ, မ့ၢ်အကဲမတၤလဲၣ်နီၤ. ဖဲန့ၣ်ဝံၤဒီး အဝဲက့ၤကိးသွဲလၢဒူသဝီပူၤန့ၣ် ပှၤဒူဖိသဝီဖိသ့ၣ်တဖၣ်ဒီး ဘၣ်လၢဂဲၤဆၢထၢၣ်ဖီၣ်မ့ၤဖီၣ်ထံယဲၢ်သ့နီၤ. အဝဲသ့ၣ်နၢ်ဟူဝဲဒၣ်ဒီးဖါတံၢ်ဒီး မ့ၢ်ဘၣ်မတၤလဲၣ် က့ၤစံၣ်ကိးပသူလၢဂီၤလၢသီနီၤ. ဖဲန့ၣ်ဝံၤဖါတံၢ်ဂၤန့ၣ် အဝဲက့ၤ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 ဝံၤဒီး က့ၤဝဲဒၣ်တုၤလၢဟံၣ်နီၤ. က့ၤဝဲဒၣ်တုၤလၢဟံၣ်ဝံၤဒီး တၢ်တဲဒၣ်လၢဖဲန့ၣ်န့ၣ် ဘၣ်လၢဂီၤခီဝံၤဒီး အမါန့ၣ်ဂဲၤဆၢထၢၣ်ဖီၣ်မ့ၤဖီၣ်ထံယဲၢ်သ့နီၤ. ဖဲန့ၣ်ဝံၤအမါထံၣ်ဒၣ်လၢအဝၤဟဲက့ၤလၢဂီၤလၢသီဖဲန့ၣ်ဝံၤ အဝဲအဝၤဟဲက့ၤဒီး အဝၤလီၤလၢကသးဃူကသးဃဲၤလီၤလၢအပျံၤတၢ်ဖုးတၢ်စူၢ်နီၤခီၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်အဟဲက့ၤသ့ၣ်အဃဲၤအကွၢ်တပၤ. ဖဲန့ၣ်ဝံၤဒီး အမါက အဝဲက့ၤထီၣ်လၢဟံၣ်ပူၤမး, အဝဲက့ၤထီၣ်လၢဟံၣ်ပူၤဝံၤ အဝဲစူၢ်ကနီၤခီၣ်ကနီၤဝံၤဒီး ဒ်သိးလၢပကသး ဒ်သိးလၢပှၤပျံၤတၢ်ဖိစၢ်ယဲန့ၣ်မး. ဖဲန့ၣ်ဝံၤအမါထံၣ်ဒီးအမါက ဒီးဖုပှၢ် ဒီးနဟဲက့ၤလၢဟံၣ်ဂီၤဒီးလီၤ, လၢပူၤကွံာ်ပူၤကွံာ်ဒီး နဟဲက့ၤဘၣ်ကီလၢမုၢ်ထူၣ်ထီၣ်, ဒီးခဲအံၤနဟဲက့ၤဂီၤဒီးလီၤ, မ့ၢ်တၢ်ကဲထီၣ်သးမံၤမံၤဧါလၢခုးဒဲပူၤ. ဖဲန့ၣ်ဝံၤန့ၣ်နီၤ အဝဲကတဲတၢ်ဒီးအမါဒီးတဲဝဲထီၣ်ထီၣ်ထီၣ်ဒ်သိးလၢအဝဲပျံၤတၢ်ဖိစၢ်န့ၣ်. ဖဲန့ၣ်ဝံၤအမါလဲၤဃီၤဘျၢၣ်န့ၢ်အီၤထံတခွးဝံၤဒီး အမါဟ့ၣ်ဒုးအီၤဝံၤဒီး တၢ်တဲဝဲဒၣ်ဖါတံၢ်ဂၤန့ၣ် အိၣ်ဝဲဒၣ်တတီၤဖိဝံၤဒီး အဝဲဒၣ်တဲတၢ်ထီဖျဲးယဲၢ်လီၤနီၤ, တဲဝဲဒၣ် အမုၢ်ပှၢ်ယိၣ်နီၤ, တနၤညါအံၤသးလဲၤမံလၢဒဲပူၤန့ၣ် သးထံၣ်ပသ့ၣ်တၢ်နါမုၢ်ပှၢ်တဒုန့ၣ် အမဲာ်ကၠူဖြ့လး ခိၣ်လီၤစဲးနၢ်လီၤစဲးလီၤပျံၤလီၤဖုးရၣ်ဒီး ဖဲန့ၣ်ဝံၤဒီးသးတနီၣ်နီတမံၤဒီးသးစံၣ်တဘျီဃီလီၤ. ဖဲန့ၣ်ဝံၤဒီးအမါတဲအီၤ မ့ၢ်ယါဖုပှၢ်တၢ်န့ၣ် မ့ၢ်နကးကိးဧါ. ဒီးနမ့ၢ်တနာ်န့ၣ် လဲၤကွၢ်စၢ်လၢခုးပူၤသ့နီၤ, သးထံၣ်ဝဲဒၣ်, သးထံၣ်ဝဲဒၣ်လၢ ဟီၣ်ခိၣ်သ့ၣ်တဖၣ်န့ၣ် တဲာ်ထီၣ်ဝဲဒီးဟဲဖျါထီၣ်လၢတၢ်နါမုၢ်ပှၢ်တဂၤဒီး, ဖဲန့ၣ်ဝံၤမးတဲအီၤ နဟးတဲတြီတၢ်လၢသ့နီၤ, ဒီးမုၢ်ဝါထီၣ်န့ၣ် ကိးထီၣ်ပှၤဒူဖိသဝီဖိတဂၤကဲ နလဲၤကွၢ်ကစၢ်ဝါသ့နီၤ, ဖဲန့ၣ်ဝံၤဒွးဒၣ် မ့ၢ်သးတၢ်မံမီၢ် အဝဲဒွးတဘၣ်လၢၤယံၤဘၣ်နီၤ, ဖဲန့ၣ်ဝံၤဒွး မ့မ့ၢ်ကန့ၣ်ကန့ၣ်ဧါနီၤ, အဝဲဒၣ်ကဘၣ်လဲၤဟံးက့ၤဝဲဒၣ်အဃဲးအကွါယံၤဒီး, ဖဲန့ၣ်ဝံၤတၢ်တဲဒၣ်လၢမုၢ်ဝါထီၣ်နီၤ, မုၢ်ဝါထီၣ်ဝဲဒၣ် အဝဲလဲၤကိးဝဲဒၣ်ပှၤဒူဖိသဝီဖိတဂၤခံဂၤယံၤနီၤ, မုၢ်ဝါထီၣ်ဘၣ်ဖဲ 8 နၣ်ရံၣ် 9 နၣ်ရံၣ် နၣ်ရံၣ် 10 ဖဲန့ၣ်ဝံၤ, အဝဲဒၣ် လဲၤဝံၤဒီးလဲၤဝဲဒၣ်လၢအခုးနီၤ, လဲၤဝဲဒၣ်လၢအခုးဝံၤလဲၤကွၢ်ဒၣ်အခုးဒီး အဝဲလဲၤလဲၤလဲၤ ပမ့ၢ်တဲလၢချ့န့ၣ် အဝဲဒၣ်လဲၤဝဲဒၣ်တုၤလၢအခုးအံၤလီၤနီၤ, အဝဲဒၣ်လဲၤဝဲဒၣ်တုၤလၢအခုးဝံၤဒီးကွၢ်ဝဲဒၣ်အခုး, ကလဲၣ် သးခုဘ့ၣ်ဒီး ဖဲမနၤကဒီးလီၤဂာ်လၢ သးထံၣ်ပသ့အီၤဟီၣ်ခိၣ်တဲာ်ဖးသီၣ်ဒီး သးထံၣ်တၢ်နါမုၢ်ပှၢ်တဒုဒီး, ဖဲန့ၣ်ဝံၤဒီး အဝဲဒၣ်န့ၣ်မ့ၢ် အဝဲတၢ်တဲဝဲဒၣ်, ဖဲန့ၣ်ဝံၤဒီး ဖါတံၢ်ဂၤန့ၣ် အဝဲဒၣ်ဒွးတဘၣ်, ကွၢ်ဒၣ်ဝံၣ်တၢ်အံၤမ့ၢ်သးတၢ်မံမီၢ်ဒီး သးတီၤတဘၣ်လၢၤ အလဲၤလၢအခုးဒီး ကွၢ်ဒၣ်အခုးအိၣ်လီၢ်လီၢ်လီၤ. အဝဲအဆိကမိၣ်ဝဲဒၣ်လၢ သးထံၣ်တမှံတြီတၢ် နမ့ၢ်တၢ်နီၢ်ကီၢ်ဘၣ်လဲၣ်နီၤ, အဝဲဆိကမိၣ်ဝဲကန့ၣ်ကဒီး, ဖဲန့ၣ်ဝံၤအဝဲတဲဒၣ် အဝဲတဲဘၣ်ကဒီးဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် သုက့ၤပစၢၤနီၤ, ဒီး sorry လီၤဒ်သိးလၢသးမၤတံာ်တာ်ဘၣ်ဝဲဒၣ်သုသ့ၣ်တဖၣ်န့ၣ်မ့ၢ် လၢတၢ်ဖံးတၢ်မၤသ့ၣ်တဖၣ်န့ၣ်, မ့ၢ်သးဟးထံၣ်တမှံတြီတၢ်လၢသးသ့ၣ်ညါလၢၤဘၣ်နီၤ. ဖဲန့ၣ်ဝံၤအဝဲဒွးတၢ်လၢကမံတ့ၢ်ကဒီးလၢခုးတနၤလီၤနီၤ, ဖါတံၢ်တဂၤန့ၣ်, ဖါတံၢ်တဂၤန့ၣ်ဝံၤဒီး မုၢ်နၤခီဝံၤအဝဲမံကဒီးဝဲဒၣ်လၢခုးတနၤန့ၣ်နီၤ, မံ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 ဘၣ်လၢဖးဖီမုၢ်တကွၢ်မုၢ်ဝံၤ ဟီၣ်ခိၣ်ဟူးထီၣ်ကဒီးလံနီၤ, ဟီၣ်ခိၣ်ဟူးထီၣ်ကဒီးဝံၤဒီး ဖဲန့ၣ်ဝံၤန့ၣ်နီၤ, တၢ်နါမုၢ်ပှၢ်တဂၤန့ၣ် ဟဲဖျါထီၣ်ကဒီးလံနီၤ, ဟဲဖျါထီၣ်ဟဲဖျါထီၣ် ဖါတံၢ်တဂၤန့ၣ်ဒီး အဝဲမံမံမံဝံၤတူၢ်ဝဲလီၤလၢတၢ်ဟူးနီၤ, တၢ်ဟူးတခါဒ်အံၤဒီး ဒ့ဒိၣ်ထီၣ်ဒ်အံၤဒ့ဒိၣ်ထီၣ် အဝဲကၠီၣ်ထီၣ်မဲာ်, ကၠီၣ်ထီၣ်မဲာ်ဝံၤကွၢ်လီၤကဒီးထံၣ်ကဒီးတၢ်နါမုၢ်ပှၢ်န့ၣ်ဝံၤ အဝဲဒံးဒွဲဒၣ်မဲာ် ဆိကမိၣ်ဝဲဒၣ်လၢဟးထံၣ်တမှံတြီတၢ်မး, ဖဲန့ၣ်ဝံၤအဝဲဒံးဒွဲဒၣ်မဲာ်ဝံၤဒွဲဒၣ် ဖဲလဲၣ် အဝဲဒံးဒုးဒံးဒုးဝဲဒၣ်မဲာ်ဝံၤကွၢ်ဒၣ်, ဒီးတၢ်တခါသးထံၣ်မးတၢ်နါမုၢ်ပှၢ်တဂၤလီၤမး, ဖဲန့ၣ်ဝံၤဖါတံၢ်တဂၤန့ၣ် ကိးပသူယၤနီၤ, ကိးပသူဝံၤဒီးတၢ်နါမုၢ်ပှၢ်ဒီး တၢ်နါမုၢ်ပှၢ်န့ၣ် တဲဒၣ်ဒ်သိးလၢတၢ်ကလုၢ်ဒ်သိးလၢအသီၣ်လီၤပျံၤလီၤဖုးန့ၣ် ယကဲလိတဘၣ်ဘၣ်နီၤ, တၢ်နါမုၢ်ပှၢ်န့ၣ်တဲဒ်အံၤနီၤ, ကဲနီၤ တဘၣ်ပျံၤတၢ်တဂ့ၤနီၤ, သးဒုးအီၣ်ဝဲဒၣ်ထိးသၢဒု ထိးနွံဒုမး, ဖဲန့ၣ်ဝံၤဖါတံၢ်တဂၤန့ၣ် အဝဲတဲဒၣ် အဝဲကနီၤကစုဝံၤ အဝဲတဲဆၢဒၣ်တၢ်နါမုၢ်ပှၢ်လၢနကဲမတၤလဲၣ် ကန့ၣ်ကဘၣ်ဝံၤဒီး အဝဲဒၣ် ဖါတံၢ်တဂၤန့ၣ် အဝဲဒၣ်ဒ်သိးလၢတကနၣ်ဃုာ်ဝဲဒၣ်တၢ်နါမုၢ်ပှၢ်န့ၣ်ဘၣ်နီၤ, ဖဲန့ၣ်ဝံၤဒီး အဝဲတဲတၢ်ဒီး အဝဲတၢ်နါမုၢ်ပှၢ်ဃ့အီၣ်တၢ်သ့ၣ် အဝဲတအၢၣ်လီၤဝဲဒၣ်တၢ်နါမုၢ်ပှၢ်ဘၣ်နီၤ, ဖဲန့ၣ်ဝံၤဒီးတၢ်နါမုၢ်ပှၢ်န့ၣ် သးပှံၢ်ထီၣ်ဝံၤဒီး ဖီၣ်အီၣ်ပသံးအီၤဖါတံၢ်တဂၤန့ၣ်သံကၠီ, ပအဖီၣ်အီၣ် ဖါတံၢ်တဂၤန့ၣ် ဖါတံၢ်တဂၤန့ၣ် အခိၣ်အိၣ်တပူၤ အခီၣ်ဒ့အိၣ်တပူၤဝံၤဒီး တၢ်တဲဒၣ်လၢမုၢ်ဝါထီၣ်ကဒီးအသီတဂီၤလံနီၤ, မုၢ်ဝါထီၣ်ကဒီးအသီတဂီၤ မ့မ့ၢ်လၢအမါတကပၤန့ၣ်နီၤ, အမါတကပၤန့ၣ် အိၣ်ခိးအိၣ်ခိးအိၣ်ခိးအဝၤနီၤ, မ့ၢ်အဝၤတဂၤ ကလဲၣ် လဲၤလၢမံလၢခုးကိးဘျီကိးဘျီဒီး ဟဲက့ၤဂီၤမးဒီး တဘျီညါအံၤ မ့ၢ်အဝၤတဂၤအံၤ တဟဲက့ၤဘၣ်မနုၤလဲၣ်နီၤ, အဝဲအိၣ်ခိးအိၣ်ခိးအိၣ်ခိးပှၢ်ကနၣ်ဝဲတၢ်တခါဒီးတလိၤညါလၢၤဘၣ်နီၤ, တုၤလၢမုၢ်ဘူၣ်ထီၣ် မုၢ်ထူၣ်ထီၣ်န့ၣ် ဖဲန့ၣ်ဝံၤအဝဲကိးထီၣ်ဝဲဒၣ်ပှၤဒူဖိသဝီဖိလၢကလဲၤကွၢ်က့ၤဝဲဒၣ်အဝၤနီၤ, အဝဲမၢဝဲဒၣ်ပှၤဒူဖိသဝီဖိလၢ ပှၤကလဲၤကွၢ်န့ၢ်အဝၤမး, ဖဲန့ၣ်ဝံၤဒီး တၢ်တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လဲၣ်နီၤ, လဲၤကွၢ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလဲၤလဲၤဝံၤ ပမ့ၢ်တဲလၢအချ့နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤဝဲဒၣ်တုၤနီၤ, လဲၤဝဲဒၣ်တုၤလၢဖါတံၢ်တဂၤန့ၣ် အခုးလီၢ်န့ၣ်နီၤ, ဖဲန့ၣ်ဝံၤအဝဲထံၣ်ဝဲဒၣ်ဖါတံၢ်တဂၤဒီး အခိၣ်သၣ်ဃံအိၣ်လၢန့ၣ်တပူၤလၢန့ၣ်တပူၤဝံၤဒ်သိးလၢတၢ်အီၣ်န့ၣ်, ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်အယံၤဝံၤဒီးဖုးဘၣ်မၤသးနီၤ, ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဟဲက့ၤစံၣ်ကရီလီၤနီၤ, အဝဲသ့ၣ် လၢထံၣ်ဝဲဒၣ်ဖါတံၢ်တဂၤန့ၣ်ဒီး အကၠိၣ်ဒီး အတၢ်အိၣ်မးလီၤဒ်သိးလၢတၢ်အီၣ်အတၢ်လီၤပျံၤလီၤဖုးအိၣ်က့ၤ အညၣ်အိၣ်တ့ၢ်က့ၤလၢန့ၣ်က့ၤလၢန့ၣ်က့ၤယဲလီၤမး, ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ရၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲက့ၤဟဲက့ၤဟဲက့ၤ စံၣ်မ့ၢ်စံၣ် စံၣ်မ့ၢ်စံၣ် စံၣ်မ့ၢ်စံၣ်နီၤ, စံၣ်မးစံၣ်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 ဝံၤဒီး က့ၤဝဲဒၣ်တုၤလၢဒူသဝီပူၤဝံၤဒီး က့ၤတဲပၠးဝဲဒၣ် က့ၤတဲပၠးဝဲဒၣ်မုၢ်ဂၤတဂၤန့ၣ် လၢတၢ်ဂ့ၢ်တၢ်ကျိၤလၢနဝၤန့ၣ် သံလံနီၤ, နဝၤန့ၣ်တအိၣ်မူလၢၤဘၣ်နီၤ, ဖဲန့ၣ်ဝံၤလၢပှၤဒူဖိသဝီဖိအကျါန့ၣ် တဲဒၣ်ပကဘၣ်လဲၤတဲပၠးသဝီသးပှၢ်သ့နီၤ, လၢဒူသဝီတဖျၢၣ်န့ၣ်အပူၤန့ၣ် အိၣ်ဒီးသဝီသးပှၢ်ယဲနီၤ, ဖဲန့ၣ်ဝံၤဒီး တၢ်တဲဝဲဒၣ် အဝဲဒၣ်အိၣ်ဝဲဒၣ်လၢသဝီသးပှၢ်ဝံၤဒီး တၢ်တဲဝဲဒၣ်ဖဲန့ၣ်နီၤ, ပှၤဒူဖိသဝီဖိတဂၤန့ၣ် အဝဲဒၣ်လဲၤဝဲဒၣ်လၢသဝီသးပှၢ်အိၣ်နီၤ, လဲၤဝံၤဒီးလဲၤကိးဒၣ် ဝ့ၢ်သဝီသးပှၢ် ဝ့ၢ်သဝီသးပှၢ်နအိၣ်ဧါ, ဖဲန့ၣ်ဝံၤဒီးသဝီသးပှၢ်ကိးဆၢ ပှ့ၤဒီးဖိဒိၣ်သ့ၣ်ဟဲထီၣ်လၢဟံၣ်ပူၤသ့နီၤ, ဒီးတၢ်လိၣ်မံၤမံၤဧါနီၤ သုဟဲမၤဒီဒူၣ်ဒီထၢ, ဖဲန့ၣ်ဝံၤဒီး တၢ်တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်သဝီသးပှၢ်ဒ်အံၤနီၤ, ကဲသဝီသးပှၢ်ဧၢနီၤ, လၢတၢ်လီၢ်တတီၤဃီလၢဖါတံၢ်မုၢ်ဂၤလၢအဟဲသီလဲၤမၤအီၣ်ဝဲဒၣ်တၢ်လီၢ်တတီၤန့ၣ်နီၤ, လၢခံဒုး တၢ်ဆိကမိၣ်ဒီး တလိၣ်ဘၣ်မၢဝဲဒၣ်ပှၤဒူဖိသဝီဖိသ့ၣ်တဖၣ်လဲၤမၤအီၣ်ဝဲဒၣ်ခုးဖဲတၢ်လီၢ်တတီၤန့ၣ်ဘၣ်နီၤ, တၢ်လီၢ်တတီၤန့ၣ် ကဲဝဲဒၣ်တၢ်လီၢ်လၢအဆူၣ်နီၤ, နကွၢ်စၢ်ဖါတံၢ်ဂၤန့ၣ် လဲၤမၤအီၣ်ခုးန့ၣ် အ့ၣ်ဒီးပလဲၤကွၢ်အံၤလၢဂီၤခီဒီးတၢ်သံနီၤ, တမ့ၢ်ဆၣ်ဖိကီၢ်ဖိအီၣ်အယံၢ်ဘၣ် တၢ်ဟးတၢ်လီၤပျံၤလီၤဖုးယါနီၤ, အညၣ်အိၣ်တ့ၢ်က့ၤလၢန့ၣ်က့ၤလၢန့ၣ်က့ၤ အတၢ်ဖျါယါလီၤပျံၤလီၤဖုး, အလီၤလၢတၢ်မဲ တၢ်မဲတခါအံၤဖးဒိၣ်ယါဒီးတၢ်အံၣ်သ့ဖါတံၢ်တဂၤန့ၣ်, အဃိန့ၣ် တၢ်လီၢ်တတီၤန့ၣ်ဒုး တလိၣ် လိၣ်မၢဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤအီၣ်ခုးလဲၤမၤအီၣ်သံၣ်ဘၣ်နီၤ. ဖဲန့ၣ်ဝံၤသဝီသးပှၢ်န့ၣ်တဲ မ့မ့ၢ်ကန့ၣ်ကန့ၣ်ဧါနီၤ သးကအိၣ်ဖှိၣ်လီၤဝံၤဒီး သးကတဲဘၣ်ဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်မး. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ သဝီသးပှၢ်န့ၣ် ဒိထီၣ်ဝဲဒၣ်မိၢ်လံနီၤ ဒိထီၣ်ဝဲဒၣ်မိၢ်သီၣ်မးကျူကျူနီၤ. ဒိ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 ဝဲဒၣ်မိၢ်ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ဒီဒူၣ်နီၤ. ဟဲအိၣ်ဖှိၣ်ဒီဒူၣ်ဝံၤဒီး လၢတၢ်တဲဝဲဒၣ်ဖိၣ်ဃဲအဒ့မုၣ်အိၣ်တဂၤအံၤနီၤ ဖိၣ်ဃဲညီသူအဒ့မုၣ်န့ၣ် အဝဲဒၣ်အိၣ်ဝဲဒၣ်လၢသဝီဃီယ့ၣ် မ့ၢ်ဘၣ်လၢပှၤကိးတၢ်အိၣ်ဖှိၣ်န့ၣ် အဝဲဒၣ်လဲၤလီၤအိၣ်ဖှိၣ်ဝဲဒၣ်တဘျီတခီၣ်ယ့ၣ်နီၤ ဖံမၢအီၤဝံၤဒီး အဝဲဒၣ်လဲၤလီၤအိၣ်ဖှိၣ်နီၤ. အဝဲလဲၤလီၤအိၣ်ဖှိၣ်ဝံၤဒီး တၢ်တဲဝဲဒၣ်နီၤ သဝီသးပှၢ်န့ၣ် တဲထီၣ်ဝဲဒၣ်လံနီၤ လၢအကဲဝဲဒၣ်ဘူးလၢမုၢ်ထီၣ်ထံကျိအိၣ်တဘိန့ၣ် သုထံၣ်ဧါနီၤ ထံကျိတဘိန့ၣ် ကစၢၢ်တလူၢ်လံနီၤ တလိၣ်ဘၣ်လဲၤမၤအီၣ်ခုးဘၣ်နီၤ သုမ့ၢ်လဲၤမၤအီၣ်ခုးန့ၣ်နီၤ သုကထံၣ်ဘၣ်ဒၣ်တၢ်ကီတၢ်ခဲနီၤ တၢ်လီၢ်တတီၤန့ၣ် ကဲဝဲဒၣ်တၢ်လီၢ်လၢအဆူၣ်နီၤ အဃိန့ၣ် သုတဘၣ်လဲၤမၤအီၣ်ခုးဖဲတၢ်လီၢ်တတီၤန့ၣ်တဂ့ၤနီၤ ဖါတံၢ် ပှၤဒူဖိသဝီဖိသ့ၣ်တဖၣ်န့ၣ် ဒ်သိးလၢသဝီသးပှၢ်န့ၣ် တဲဝဲဒၣ်ကန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ယံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်လၢ တၢ်မုၢ်ပှၢ်န့ၣ် အဝၤန့ၣ် ပှၤတၢ်အီၣ်မး တၢ်အီၣ်န့ၣ် ကဲတၢ်မနုၤလဲၣ် ပှၤတသ့ၣ်ညါဘၣ်နီၤ ခီဖျိလၢတၢ်လီၢ်တတီၤန့ၣ် တၢ်လီၢ်ဆူၣ်နီၤ ပှၤတဲလၢပူၤကွံာ်လံလဲၤမၤအီၣ်တဂ့ၤနီၤ အဃိခဲန့ၣ် သဝီသးပှၢ်တအဲၣ်ဒိးလၢသုကလဲၤမၤအီၣ်ဝဲဒၣ် ဟီၣ်ခိၣ်လီၢ်တတီၤန့ၣ်လၢၤဘၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကနၣ်ဒၣ်န့ၣ်ဝံၤဝံၤဒီး တဲဘၣ်ဒၣ်သဝီသးပှၢ် မ့မ့ၢ်ကန့ၣ်ကန့ၣ်ဧါနီၤ ဒ်သိးသဝီသးပှၢ်ကလုၢ်လီၤအသိးဒီး ပကဘၣ်ကနၣ်ယါနီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဖှိၣ်ဝံၤဘၣ်က့ၤက့ၤဝဲဒၣ်တဂၤလၢဟံၣ်တဂၤလၢဟံၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲဖးယီၤသူအဒ့မုၣ်သ့ၣ်က့ၤဝဲဒၣ်လၢဟံၣ်နီၤ. က့ၤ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 ဝံၤဒီး က့ၤဝဲဒၣ်တုၤလၢသဝီဃၢၤမး အဝဲဟံၣ်အိၣ်လၢသဝီဃၢၤဝံၤဒီး ဖဲန့ၣ်ဝံၤကၠီထံၣ်ထီၣ်ဝံၤဒီး အကၠီကၠီ ဒီးဒ့မုၣ်န့ၣ်လဲၤအိၣ်ဖှိၣ် မ့ၢ်သဝီသးပှၢ်တဲအီၤယဲၢ်တၢ်မနုၤလဲၣ်နီၤ. ဖဲန့ၣ်ဝံၤဒီး အဝဲ သဝီသးပှၢ်န့ၣ် တဲဘၣ်ဝဲဒၣ် တဲဝဲဒၣ်ဒ်နီၤ အဝဲ ဖိၣ်ဃဲဖးယီၤသူအဒ့မုၣ်န့ၣ် တဲဝဲဒၣ်ကၠီ ဒ်နီၤ သဝီသးပှၢ်တဲဝဲဒၣ်လၢ ဟီၣ်ခိၣ်လၢမုၢ်ထီၣ်ထံကျိကစၢၢ်အိၣ်တလူၢ်ယၤ ကစၢၢ်တလူၢ်န့ၣ်နီၤ သဝီသးပှၢ်တအဲၣ်ဒိးလၢပလဲၤမၤအီၣ်ခုးလဲၤမၤအီၣ်သံၣ်ဖဲတၢ်လီၢ်တတီၤန့ၣ်ဘၣ် ခီဖျိလၢဟီၣ်ခိၣ်လီၢ်န့ၣ်ဆူၣ်နီၤ အဃိန့ၣ် ပှၤသံဆူၣ်သံကၠီအါနီၤ လၢညါကသဝီသးပှၢ်ညါဘီၣ်ခါန့ၣ်မး သဝီသးပှၢ်တဲဒၣ်လၢ တၢ်လီၢ်တတီၤန့ၣ် ပှၤမ့ၢ်လဲၤဖဲအီၣ်ခုးတဂၤဂ့ၤတဂၤဂ့ၤဒီး အါတက့ၢ်လၢပှၤသံဆူၣ်သံကၠီလီၤနီၤ အဃိန့ၣ် သဝီသးပှၢ်တအဲၣ်ဒိးလၢပလဲၤဖဲအီၣ်ခုးဖဲတၢ်လီၢ်တတီၤန့ၣ်ဘၣ်နီၤ ဖဲန့ၣ်ဝံၤဒီး ဖိၣ်ဃဲဖးယီၤသူဒီး အဝဲဒၣ်တနာ်ဘၣ် အဝဲဒၣ်တပျံၤတၢ်ဖုးတၢ်ဘၣ်မး အဝဲတဲဒၣ်ဒ့မုၣ်သးအဲၣ်ဒိးလဲၤမၤစၢၤဝဲယဲၢ် မ့ၢ်တၢ်လၢတဲပြဲၢ်န့ၣ်မ့ၢ်အိၣ်နီၢ်ကီၢ်ယဲၢ် ဖဲန့ၣ်ဝံၤဒ့မုၣ်ဒီး အကၠီတလိၣ်လဲၤဘၣ်မး ဒ်သိးလၢသဝီသးပှၢ်တဲဝဲဒၣ်အသိးန့ၣ် ပဘၣ်ကနၣ်ကလုၢ်လီၤနီၤ တကးဒံးဘၣ်န့ၣ် ပကဲဝဲဒၣ်ဖိၣ်ဃဲလီၤထံၣ် ဖဲန့ၣ်ဝံၤဒီး အဝဲ ဖိၣ်ဃဲဖးယီၤသူန့ၣ် ကနၣ်ဝဲဒၣ်အဒ့မုၣ်တဲဒၣ်န့ၣ်မ့ၢ်ယဲၢ်နီၤ ဖဲန့ၣ်ဝံၤဒီး အဝဲဒၣ် တၢ်တဲဒၣ်လၢဖိၣ်ဃဲဖးယီၤသူန့ၣ် အဝဲကနၣ်ဝဲဒၣ်ဒ့မုၣ်ဝဲတဲ ဒ့မုၣ်မ့ၢ်ကဒီး ကၠီတလဲၤဘၣ် အဃိန့ၣ် ပကမၤလီၤတၢ်ကဲ ပကမၤအီၣ်လၢဂီၤအီၣ်လၢဟါ ဒ်အညီနုၢ်အသိးလီၤနီၤ အဃိဒီးပဖံဒုးသးပှၢ်ဖးဒိၣ်ယံာ်လံနီၤ အဃိန့ၣ်ဒီး ပကဘၣ်ဂုာ်ကျဲးစၢး လုၢ်အီၣ်သုနီၤ လုၢ်အီၣ်ပှၤဖးယံာ်လံဒီး ပဖံဒၣ် ဒ်သိးလၢ သူၣ်က့သးပှၢ်ဘၣ်ဒီး ဖံတၢ်မၤတၢ်တကဲတကီလၢၤဘၣ်အဃိန့ၣ် ပကဘၣ်ဂုာ်ကျဲးစၢးမၤစၢၤအီၤတၢ်ဖဲတသ့ဖဲအသ့မးနီၤ ဖဲန့ၣ်ဝံၤန့ၣ်နီၤ အဝဲဒၣ် ဖိၣ်ဃဲဖးယီၤသူန့ၣ် အဝဲဒၣ်အိၣ်ဝဲဒၣ်ဒီးအဖံနီၤ အိၣ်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 ဝဲဒၣ်တယံာ်တမီၢ်ဝံၤဒီးအဖံန့ၣ် အဖံန့ၣ် ဒ်သိးတၢ်ဆိးက့ထီၣ် ဒ်သိးလၢမၤတပံၢ်မၤတပီဘၣ်နီၤ ခိၣ်သၣ်ဃံဆါနၢ်မူယါနီၤ ဒ်သိးဖဲန့ၣ်ဝံၤဒီး အဖံန့ၣ် ဒ်သိးတူၢ်ဘၣ်လီၤဝဲလၢ တဘျီညါဒီး သးကဘၣ်ပာ်တ့ၢ်သးလံၤလၢသုနီၤ ဖဲန့ၣ်ဝံၤဒီး တုၤလၢ ဖိၣ်ဃဲဖးယီၤသူအဖံန့ၣ် တချုးသ့အခါန့ၣ်နီၤ အဝဲကိးဃီၤဝဲဒၣ်လံၤခံဂၤန့ၣ်နီၤ လၢဖိၣ်ဃဲဒီပုၢ်ဝဲၢ်ခံဂၤန့ၣ် ကိးဃီၤဝဲဒၣ်ကဲနီၤ တၢ်လံၤမုၣ်တၢ်လံၤခွါဧၢနီၤ ဟဲလၢဖံအိၣ်တဘျီ ဖဲန့ၣ်ဝံၤဒီး တၢ်တဲဒၣ်ဖိၣ်ဃဲဖးယီၤသူဒီးဒ့မုၣ်န့ၣ် လဲၤဝဲဒၣ်လၢအဖံအိၣ်န့ၣ်နီၤ လဲၤဝဲဒၣ်လၢအဖံအိၣ်ဝံၤဒီး အဝဲစံးဒၣ် ဒီးဖံနကိးပှၤန့ၣ်မ့ၢ်တၢ်ဂ့ၢ်အိၣ်မ့ၢ်မ့ၢ်ဧါနီၤ ဖဲန့ၣ်ဝံၤဒီး ဖိၣ်ဃဲဖးယီၤသူအဖံန့ၣ် တဲဝဲဒၣ် တၢ်လံၤဖိသ့ၣ်ဧၢနီၤ ဖံဒီးဖံတအိၣ်ဘၣ်ဒီးသုယံာ်ယံာ်လၢၤဘၣ်နီၤ ဖံဆိကမိၣ်ဒီး ဖံကဘၣ်က့ၤယံာ်လၢသုနီၤ ဆၢကတီၢ်ဘၣ်လၢဖံကဘၣ်က့ၤလၢသုနီၤ အဃိန့ၣ်ဒီး သုမ့ၢ်အိၣ်တ့ၢ်ဒီးအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ ဒီးတချုးလၢဖု ဖံကက့ၤဒံးဘၣ်န့ၣ်နီၤ ဖံအဲၣ်ဒိးမၢလိာ်ဝဲဒၣ်နၤတၢ်တမံၤနီၤ ဖဲန့ၣ်ဝံၤဒီး ဖိၣ်ဃဲဖးယီၤသူန့ၣ်တဲဒၣ် ဒီးဖံနအဲၣ်ဒိးမၢလိာ်ပှၤတၢ်မနုၤလဲၣ်နီၤ နမ့ၢ်အဲၣ်ဒိး နအဲၣ်ဒိးမၢလိာ်ပှၤဒီးမၢလိာ်သုနီၤ ဖဲန့ၣ်ဝံၤဒီး ဖိၣ်ဃဲဖးယီၤသူအဖံန့ၣ်တဲဒၣ်ဒ်အံၤနီၤ တၢ်လံၤဧၢနီၤ ဖံမ့ၢ်သံန့ၣ်နီၤ အီၣ်ကုၢ်ထီၣ်ဝဲဒၣ်သးနီၤ ကုၢ်ထီၣ်ဝဲဒၣ်သးန့ၣ်ဒီး ယဆိကမိၣ်ပှၤတနီၤဒီးနၢ်ပၢၢ်လီၤနီၤ ဒ်သိးလၢ ဖဲပှၤမ့ၢ်သံဝံၤဒီး ပှၤဒွဲၣ်အူအီၣ်က့ၤအီၤ ဒ်သိးပှၤကုၢ်ထီၣ်ဝဲဒၣ်တၢ်ကဲန့ၣ်မး ယနၢ်တပၢၢ်ခဲလၢာ်ယံၣ်ဘျိနီၤ အဝဲဒၣ်ကုၢ်ထီၣ်ဝဲဒၣ်သးနီၤ အဃိန့ၣ် တုၤလၢနကုၢ်ထီၣ်ဝဲဒၣ်သးန့ၣ် နကဘၣ်အိၣ်ခိးဝဲဒၣ်သးနီၤ အိၣ်ခိးအိၣ်ခိးတုၤလၢသးဃံသးကွဲသ့ၣ်တဖၣ်န့ၣ် မ့ၢ်လီၤဘှံးကၠီဘီန့ၣ် ဟံးန့ၢ်ဝဲဒၣ်ဖးဆါကမူၣ်သ့ၣ်တဖၣ်န့ၣ်နီၤ ဟံးန့ၢ်ဝဲဒၣ်ဖးဆါကမူၣ်သ့ၣ်တဖၣ်ဒီးဖှံလီၤလၢ ပုၢ်နုာ်အီၤလၢသပၢၤတဖျၢၣ်နီၤ ပုၢ်နုာ်အီၤလၢသပၢၤတဖျၢၣ်ဝံၤဒီး ထိၣ်လီၤထွံဝဲဒၣ်အီၤလၢထံကျိပူၤနီၤ ထိၣ်လီၤထွံဒၣ်လၢထံကျိပူၤဝံၤဒီး လဲၤနကဘၣ်လဲၤကွၢ်ကၠူၣ်ဝဲဒၣ်သပၢၤတဖျၢၣ်နီၤ သပၢၤတဖျၢၣ်န့ၣ် မ့ၢ်အလီၤဆွံလီၤဆွံ အမ့ၢ်အိၣ်ကတၢၢ်ဖဲတၢ်လီၢ်တတီၤန့ၣ်နီၤ နကဘၣ်လဲၤဖဲးအီၣ်ခုး နကဘၣ်လဲၤဖဲးအီၣ်ဝဲဒၣ်ခုး လဲၤဖဲးအီၣ်ဝဲဒၣ်သံၣ်ဖဲတၢ်လီၢ်တတီၤန့ၣ်မး သ့ၣ်စံၣ်ထီၣ်ဖီဘၣ်ဒီး ဖီအီၣ်ဝဲဒၣ်မ့ၤနီၤ. ဖီအီၣ်မ့ၤဝံၤ ဖီအီၣ်ကသူမ့ၢ်ဝံၤဘၣ်ဒီး မၤကဆှဲကဆှီဝဲဒၣ်ဟံၣ်ဃီသ့ၣ်တဖၣ်န့ၣ်မးနီၤ. မၤကဆှဲကဆှီဝဲဒၣ်တမီၢ်ဘၣ်နီၤ. မၤကဆှဲကဆှီဝံၤဘၣ်ဒီး တၢ်တဲဒၣ်ဖဲမုၢ်ဝါထီၣ်သီသီထံၣ်လီၤခီၣ်ထံးန့ၣ်နီၤ အဝဲကိးဆၢဒၣ်အကၠီနီၤ. တဲဒၣ်ကၠီဧၢနီၤ ဂဲၤဆၢထၢၣ်အီၣ်မ့ၤအီထံဧါနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်အကၠီန့ၣ် ဂဲၤဆၢထၢၣ်နီၤ. ဂဲၤဆၢထၢၣ်အီၣ်မ့ၤအီထံပျၢ်မဲာ်ပျၢ်နါဝံၤဒီး ဘိၣ်ထီၣ်ဝဲဒၣ်ဒီးမ့ၤဘိၣ်တဘိၣ်, ဘီကၠီထီၣ်ဝဲဒၣ်ဃဲးကွၢ်လၢအဖံပာ်တ့ၢ်န့ၣ် ဃဲးကွၢ်ဒီးတဂ့ၤထဲသိးဒီးပှၤဒူဖိသဝီဖိဘၣ်နီၤ. အဃဲးကွၢ်ဒီးဘၣ်ဘျီဘျီန့ၣ် လၢအတၢ်ကနၣ်န့ၣ် ပိာ်က့ၤဒံးဧါနီၤ. ဘၣ်ဆၣ်သနာ်က့ အဝဲသ့ၣ်ဖှီၣ်မး ဖှီၣ်အဃိန့ၣ် မၤသ့မၤတဘၣ်ဘၣ်. ဒ်သိးလၢအဖံတဲအီၤအသိးဒီး အဝဲဒၣ်ကလဲၤလီၤနီၤ. ဖဲန့ၣ်ဝံၤတဲဒ့မုၣ်နီၤ ကၠီကလဲၤပာ်လီၤနီၤ. ဖဲန့ၣ်ဝံၤဒီး အဒ့မုၣ်တဲအီၤ ကၠီဧၢနီၤ နမ့ၢ်လဲၤဒီး အိၣ်လၢတၢ်ပလီၢ်ပဒီပူၤယဲၢ်ဧါ, ခီဖျိလၢတၢ်လီၢ်တတီၤန့ၣ် တၢ်လီၢ်ဆူၣ်မး. ဝံၤဒီးအဝဲတဲဒၣ်အကၠီန့ၣ် ဝံၤဒီးအကၠီန့ၣ် စံၣ်လီၤဝံၤဒီးလဲၤနီၤ. မ့မ့ၢ်အဒ့မုၣ်အီၤအိၣ်တ့ၢ်လၢဟံၣ်ဝံၤဒီး ကွၢ်ထွဲဝဲဒၣ်လၢဟံၣ်ပူၤဃီပူၤတကပၤမး. မ့မ့ၢ်လၢအကၠီဒီးလဲၤနီၤ လဲၤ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 ဒၣ်န့ၣ် လဲၤလဲၤခီဝဲဒၣ်ထံကျိတဘိနီၤ. ဝံၤဝံၤဒီးလဲၤလဲၤလဲၤဝံၤလဲၤဝဲဒၣ်တုၤလၢ တၢ်လီၢ်ဆူၣ်တတီၤန့ၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲယီၤသူန့ၣ် လဲၤကျီဝဲဒၣ်ဝၣ် ကျီဝဲဒၣ်သ့ၣ်ဝံၤဒီး တ့ထီၣ်ဝဲဒၣ်ဒဲဖိတဖျၢၣ်နီၤ. တ့ထီၣ်ဝဲဒၣ်ဒဲဖိတဖျၢၣ်ဝံၤဒီး ကျီဝဲဒၣ် တၢ်တဲဝဲဒၣ် ဖဲဝဲဒၣ်ခုးန့ၣ်နီၤ. ဖဲခုးဖဲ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 ဝဲဝံၤဝံၤဟဲက့ၤနီၤ. မုၢ်မ့ၢ်ဟါဝံၤဟဲက့ၤ ဟဲက့ၤ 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 ဟဲက့ၤတုၤလၢဟံၣ်ဝံၤအီၣ်မ့ၤအီထံနီၤ. မၤဝဲဒ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်ဝံၤဒီး ပမ့ၢ်တဲလၢအကျ့နီၤ, တၢ်ဆၢကတီၢ်ဘၣ်လၢပှၤကဘၣ်ဘုသ့ၣ်တဖၣ်န့ၣ် သၣ်ထီၣ်ဂ့ၤမးနီၤ. ဘၣ်ဆၢကတီၢ်ဘၣ်လၢပှၤကဘၣ်ကူးဘုကူးဟုအါသ့နီၤ. အဃိန့ၣ်ဒီး ဖိၣ်ဃဲယီၤသူန့ၣ် ပာ်လီၤဝဲဒၣ်သးလၢကလဲၤမံလၢခုးမး ဒ်သိးလၢ ဟးလ့ၣ်လူလ့ၣ်ထီၣ်ညါန့ၣ် လၢတၢ်ဆၢကတီၢ်ယံာ်မကၢ်လီၤနီၤ. အဃိန့ၣ်ဒီး ဖိၣ်ဃဲယီၤသူန့ၣ် ဒွးဒၣ်လၢ သးမ့ၢ်လဲၤအိၣ်ခိးဝဲဒၣ်သးခုးဒီး သးလဲၤဖဲးခုးဖဲးသ့ၣ်ဖဲန့ၣ် ကကိညါတစဲးမး. ဖဲန့ၣ်ဘျီန့ၣ်နီၤ ဖိၣ်ဃဲယီၤသူန့ၣ် အဝဲတဲဘၣ်ဒၣ်ဒ့မုၣ်, ဒ့မုၣ်နီၤ, မ့ၢ်နမံလၢဟံၣ်တဂၤဘူးယၤ. ဖဲန့ၣ်ဝံၤဒ့မုၣ်တဲ ဘူးလီၤမၢ်ကၠီဒီးဘၣ်မံမံၤဧါ. ဖဲန့ၣ်ဝံၤဒီး ဖိၣ်ဃဲယီၤသူန့ၣ် တဲဘၣ်ဒၣ်ဒ့မုၣ်, ဒ့မုၣ်နီၤ, ကၠီဝဲဒီး ကၠီဆိကမိၣ်ဒီး ကၠီကဘၣ်လဲၤမံအိၣ်ခိးဝဲဒၣ်ခုးဧါသ့နီၤ. ဒီးကၠီမ့ၢ်လဲၤမံအိၣ်ခိးဝဲဒၣ်ခုးဒီး ဒ်သိးလၢဆၣ်ဖိကီၢ်ဖိသ့ၣ်တဖၣ်န့ၣ် သုတဟဲအီၣ်ဝဲဒၣ်ဘုတဂၤအဂီၢ်နီၤ. ဒီးတကးဒံးဘၣ်န့ၣ် တၢ်ဆၢကတီၢ်ဘၣ်လၢပကဘၣ်ကူးဝဲဒၣ်ဘုကူးဝဲဒၣ်ဟုလံနီၤ. အဃိဒီး သးမ့ၢ်လဲၤလူၤလ့ၣ်ထီၣ်ဝဲဒၣ်ကဲဒီး ဒ်သိးတံာ်တာ်ဝဲဒၣ်တၢ်ဆၢကတီၢ်ယံာ်မး. အဃိန့ၣ် ကၠီမ့ၢ်လဲၤမံလၢခုးယါန့ၣ် သးဆိကမိၣ်ဝဲဒၣ်ကကိညါတစဲးမးလၢကၠီအဂီၢ်န့ၣ်. ဖဲန့ၣ်ဝံၤဒီး အဒ့မုၣ်တဲအီၤ သ့ၣ်ညါဘၣ်ကၠီ, ကွၢ်လၢနၤလီၤ သးမံတ့ၢ်ဘူးလီၤ သးဝဲတဘၣ်ကိၢ်ထီၣ်လၢသးဂီၢ်တဂ့ၤနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ် အဝဲတဲဘၣ်ဒၣ်ဒ့မုၣ်ယါန့ၣ်ဝံၤဝံၤဒီး အဒ့မုၣ်စံးအီၤဒီး ကၠီ ဆံးမးနကလဲၤမံလီၤ နကက့ၤကဒါခဲမုၢ်ဆ့ၣ်လီၤ. ဖဲန့ၣ်ဝံၤ ဖိၣ်ဃဲယီၤသူန့ၣ် တဲဘၣ်ဒ့မုၣ်, မ့ၢ်ဒ့မုၣ်နီၤ သးဝဲကၠီဝဲအံၤ ကၠီကက့ၤလၢခဲမုၢ်ဆ့ၣ်လီၤနီၤ. ကၠီကက့ၤဝံၤဒီး အီၣ်ဒၢဃာ်န့ၢ်ဝဲဒၣ်ကၠီဟုဘ့ၣ်ဟုသးတစဲးတမှဲးမး လၢကၠီကလဲၤအီၣ်အဂီၢ်မး. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ဖိၣ်ဃဲယီၤသူန့ၣ် တဲဘၣ်ဒၣ်ဒ့မုၣ်ယါန့ၣ်ဝံၤနီၤ. ဝံၤဘျီန့ၣ် အဝဲဒၣ်ဟါလီၤခီဘီအီၣ်သကိးဝဲဒၣ်မ့ၤဃဲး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 ဝံၤ အဒ့မုၣ်န့ၣ် ကတီၤထီၣ်န့ၢ်ဝဲဒၣ်ကၠီဟုဘ့ၣ်ဟုသးဒီးညၣ်အုၣ်သ့ၣ်ဧါနီၤ. မ့တမ့ၢ်အံသၣ်ယါနီၤ တစဲးတမှဲးမး ဖဲကျၢဖဲတနွံဂီၢ်ဧါ ထဲန့ၣ်မး. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ဖိၣ်ဃဲယီၤသူန့ၣ် အဝဲဒၣ်အဒ့မုၣ်မၤပာ်န့ၢ်တၢ်ကဲန့ၣ်ဝံၤဝံၤ အဝဲက့ၤလီၤဝဲဒၣ်လၢ ဖးကွၢ်ထံနီၤ အဝဲကျ့ဝဲဒၣ်ဃဲးဘှဲဘှဲနီၤ ကျ့အံၣ်ဝဲဒၣ်ဃဲးကကနးနးနီၤ ကျ့ဝဲဒၣ်ဝံၤဘျီဒီး ပုၢ်နုာ်ဝဲဒၣ်လၢအကြီပူၤနီၤ. ဝံၤဘျီဝံၤထီၣ်ဒၣ်ဒီးထၢဖျၢၣ်ကတဲာ်ကတီၤသးလၢခဲမုၢ်ဆ့ၣ်အဂီၢ်မးနီၤ. ပှၤဟါလီၤခီအဝဲသ့ၣ်န့ၣ် မၤတၢ်ကဲန့ၣ်ဝံၤဘျီဒီး ဟါလီၤခီဝံၤဒီး မံသကိးဝဲဒၣ်ဒီပုၢ်ဝဲၢ်ခံဂၤန့ၣ်နီၤ. မံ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 ဝံၤဒီး တၢ်တဲဒၣ်လၢမုၢ်ဝါထီၣ်နီၤ မုၢ်ဝါထီၣ်ဒီး အဒ့မုၣ်န့ၣ် ဂဲၤဆၢထၢၣ်ဖီက့ၤဝဲဒၣ်ကၠီမံကကနးလံနီၤ. ဖဲတဝီဖဲအကၠီကလဲၤအဆၢကတီၢ်လံနီၤ တၢ်တဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်လၢ အဝဲဟဲလ့ၣ်လိာ်ကျဲဘၣ်လၢဖိၣ်ဃဲယီၤသူအအိၣ်ဒီး ဖဲန့ၣ်ဝံၤဒီး အဝဲပှၤဒူဖိသဝီဖိသ့ၣ်တဖၣ်န့ၣ် ဒီးဖိၣ်ဃဲယီၤသူ နဝံထီၣ်မးနဃဲးနကွၢ်မ့ၢ်နကလဲၤကီၢ်ယံၢ်ဖဲလဲၣ်နီၤ. ဖဲန့ၣ်ဝံၤဒီး ဖိၣ်ဃဲယီၤသူန့ၣ် တဲဘၣ်ဒၣ်ပှၤဒူဖိသဝီဖိသ့ၣ်တဖၣ်လၢအဝဲဒၣ်လဲၤဖဲးခုးဖဲတၢ်လီၢ်တတီၤန့ၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိတဲအီၤ လဲၤတဂ့ၤနီၤ နမ့ၢ်အဲၣ်ဒိးဃုနသံဒီးနလဲၤဒီးတဘၣ်နီတမံၤဘၣ်နီၤ. တၢ်လီၢ်တတီၤန့ၣ် တၢ်တဲဝဲဒၣ်တၢ်လီၢ်ဆူၣ်နီၤ. ဖဲန့ၣ်ဝံၤဒီးပှၤဒူဖိသဝီဖိတဲအီၤနီၤ ဘၣ်ဆၣ်သနာ်က့ဖိၣ်ဃဲယီၤသူဒီးတကနၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်အကလုၢ်ဘၣ်နီၤ. ဒွးဒၣ်လၢမ့ၢ်မၤတၢ်ဂ့ၤဒီးတၢ်ဂ့ၤကွၢ်ယလၢ်သ့နီၤ. အဃိန့ၣ် အဝဲဒၣ် စံၣ်လီၤလၢကီးလီၤဒံးဝံၤတဲဒၣ်ဒ့မုၣ် ဒ့မုၣ်သးကလဲၤလီၤနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဒွးဒၣ် ဖိၣ်ဃဲယီၤသူဒီးဒ့မုၣ်ခံဂၤဒီးကလဲၤဃုသံအသးနီၤ. ဖဲန့ၣ်ဝံၤ အဝဲတတဲဒၣ်နီတမံၤဘၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤက့ၤလၢကဂၤကၢ်ကျိးန့ၣ်နီၤ. ဖဲန့ၣ်ဝံၤမ့မ့ၢ်လၢဖိၣ်ဃဲယီၤသူဒီး အဝဲပိာ်ထီၣ်ဝဲဒၣ်ကျဲတဘိဃီလၢအခုးလိၤလိၤဒီးအခုးအလီၢ်န့ၣ်နီၤ. ဖဲန့ၣ်ဝံၤဖိၣ်ဃဲယီၤသူန့ၣ် အဝဲဒၣ်လဲၤလီၤ လဲၤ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 နီၤ တၢ်တဲဝဲဒၣ် အဝဲဒၣ်လဲၤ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 ဝံၤဒီး လဲၤဝဲဒၣ်တုၤလၢအခုးနီၤ. လဲၤဝဲဒၣ်တုၤလၢအခုးဘျီဒီး လဲၤပာ်လီၤဝဲဒၣ်တၢ်ဖိတၢ်လံၤလၢဒဲပူၤနီၤ. ဝံၤဘျီန့ၣ်နီၤ အဝဲဒၣ်လဲၤလီၤဝဲဒၣ်လၢခုးနီၤဘျီဒီး အသူၣ်အဖျါတၢ်ဖဲန့ၣ်တစဲးသ့ၣ်နီၤ လၢအခုးဃၢၤသ့ၣ်တဖၣ်န့ၣ်နီၤ. အဝဲလဲၤဘျီလဲၤဘ့အီၣ်ဝဲဒၣ်တၢ်ဒိးတၢ်လၢ်လၢခုးဃၢၤသ့ၣ်တဖၣ်န့ၣ် တစဲးတမှဲးဘျီဒီး ဟဲက့ၤဖီအီၣ်တ့ၢ်အီၤနီၤ. ဟဲက့ၤဖီၣ်တ့ၢ်အီၣ်ဘၣ်ဒီး စးထီၣ်မၤဝဲဒၣ်တၢ်ဖံးတၢ်မၤလီၤနီၤ, ကူးဘုနီၤ, ကူးမ့ၢ်ကူး ကူးမ့ၢ်ကူးနီၤ, ကူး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 ဘၣ်ဒီး တၢ်တဲဝဲဒၣ်နီၤ, ဘၣ်လၢမုၢ်ထူၣ်ထီၣ်နီၤ, မုၢ်ထူၣ်ထီၣ်ဘၣ်ဒီး ဖိၣ်ဃဲယီၤသူဒီးပှၤလီၤဘဲသၣ်ဝံၤလံမးနီၤ, အဝဲဒၣ်ဒီးကက့ၤအိၣ်ဘှံးအိၣ်သါအီၣ်မ့ၤအီထံကဲနီၤမးနီၤ, ဖဲန့ၣ်ဘၣ်အဝဲဟဲက့ၤနီၤ, ဟဲက့ၤဟဲက့ၤဟဲက့ၤဝဲဒၣ်လၢအဒဲန့ၣ်နီၤ, ဟဲက့ၤတုၤဝဲဒၣ်လၢအဒဲဘၣ်ဒီး တၢ်တဲဝဲဒၣ်နီၤ, အဝဲဒၣ်ဟဲက့ၤတုၤဝဲဒၣ်လၢအဒဲဘၣ်ဒီး ပာ်လီၤဝဲဒၣ် အဃဲၤအကွါဘၣ်ဒီး သ့ဃၢၤစုသ့ဃၢၤခီၣ်နီၤ, သ့ဃၢၤစုသ့ဃၢၤခီၣ်ဘၣ်ဒီး အီၣ်ဝဲဒၣ်မ့ၤနီၤ, အဝဲလဲၤဖဲးခုးဖဲတၢ်လီၢ်တတီၤန့ၣ်ဒီး တဘူးဒီးပှၤဒူဖိသဝီဖိဘၣ်နီၤ, ပှၤဒူဖိသဝီဖိလဲၤမၤဘူးဝဲတဘူးဘၣ်နီၤ, မ့ၢ်ဘၣ်ဃးလၢတၢ်လီၢ်တတီၤန့ၣ်, ဖဲန့ၣ်ဝံၤဒီး ဖိၣ်ဃဲယီၤသူဒီးဒွးဒၣ် တဟါညါဒီး မ့ၢ်သးကထံၣ်ဘၣ်တၢ်မနုၤလဲၣ်နီၤ, မ့ၢ်တၢ်ကီတၢ်ခဲကဘၣ်ဒီးသးမ့ၢ်မ့ၢ်ဧါ သးတသ့ၣ်ညါဘၣ် အဝဲ ဘၣ်ယိၣ်ဝဲဒၣ်ယဲၢ်မး, အဝဲနၢ်ဟူဝဲဒၣ်လၢပှၤညါတဲဝဲဒၣ် ခုးလီၢ်တတီၤန့ၣ် နမ့ၢ်ဟဲမံန့ၣ်နီၤ ဒ်သိးလၢနကထံၣ်ဝဲဒၣ်တၢ်နါတၢ်မုၢ်ဃၢ်တၢ်ဝံတၢ်နါယါန့ၣ်ဧါနီၤ, အဃိန့ၣ် ဖိၣ်ဃဲယီၤသူန့ၣ် အဝဲဒၣ်ဘၣ်ယိၣ်ဝဲဒၣ်ယဲၢ်နီၤ, ဘၣ်ဆၣ်နာ်က့ ဖိၣ်ဃဲယီၤသူဒီး အဝဲဒွးဒၣ်ကဲထီၣ်လၢပိာ်ခွါယါ တကြၢးလၢပျံၤတၢ်ထဲန့ၣ်တဲဘၣ်နီၤ, ဖဲန့ၣ်ဝံၤအဝဲအီၣ်မ့ၤ အီၣ်မ့ၤအီၣ်မ့ၤဝံၤဘၣ်ဒီး အိၣ်ဘှံးအိၣ်သါတတီၤဖိနီၤ, အိၣ်ဘှံးအိၣ်သါတတီၤဖိအံၤဝံၤဒီး တၢ်တဲဒၣ်ဖိၣ်ဃဲယီၤသူန့ၣ် အဝဲဒၣ်ဆဲးမၤကဒါက့ၤဝဲဒၣ်တၢ်ဖံးတၢ်မၤလၢအအိၣ်တ့ၢ်လၢခုးပူၤသ့ၣ်တဖၣ်န့ၣ်နီၤ, အဝဲဒၣ်မၤမၤဝဲဒၣ်တဂၤနီၤ သုးမုၢ်သီကိးတအိၣ်ဘၣ်နီၤ, အဝဲဒၣ်မၤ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 ဒီးဘူးထီၣ်လၢမုၢ်လီၤနုာ်လံနီၤ, ဘၣ်ဖဲမုၢ်လီၤယဲၢ်ဘီလံ, တၢ်ခံးလီၤကယီကယီယဲၢ်လံ, ဖဲန့ၣ်ဝံၤဒီး အဝဲဒၣ်လဲၤလီၤဝဲဒၣ်လၢထံကျိပူၤနီၤ, ထံကျိပူၤဝံၤသ့ဃၢၤစုသ့ဃၢၤခီၣ်ဘၣ်အီၣ်လုၢ်ထံအီၣ်လုၢ်နိနီၤ, ဝံၤဘၣ်ဟဲက့ၤဖီၣ်တဲအီၣ်ဒၣ်ဝံၤဘၣ်ဒီး အီၣ်ဝဲဒၣ်မ့ၤနီၤ, အီၣ်ဝဲဒၣ်မ့ၤဝံၤဒီးဟါလီၤခီန့ၣ် ပှၤဖိၣ်ဃဲယီၤသူန့ၣ် မံနီၤလၢဝဲဒၣ်လၢအလီၢ်မံခိၣ်နီၤ, ကနၣ်ဝဲဒၣ် ထိၣ်ဖိလံၤဖိသ့ၣ်တဖၣ်န့ၣ် ပှ့ၤသီၣ်မုာ်ဘၣ်နီၤ, အတၢ်မုာ်ဘၣ်အီၤမး, တကးဒ်ဝဲန့ၣ် အတၢ်ကသါန့ၢ်ဘၣ်ဝဲဒၣ်ကလံၤဆှံနီၤ, တၢ်ဘှ့ၣ်တၢ်ဘှီနီၤ, မ့ၢ်မံဒီးမုာ်ဘၣ်, ဖဲန့ၣ်ဝံၤဖိၣ်ဃဲယီၤသူန့ၣ် အဝဲဒၣ် ကနၣ်ကနၣ်ဝဲဒၣ်ထိၣ်ဖိသ့ၣ်တဖၣ်န့ၣ် ကမဲာ်စံစိမုာ်ဘၣ်ဘၣ်ဒီး အဝဲဒၣ်မံသပ့ၤဘၣ်သးနီၤ, မံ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 ဝံၤ တၢ်တဲဝဲဒၣ်လၢဖးဖီမုၢ်တကွၢ်မုၢ်န့ၣ်နီၤ, ဟီၣ်ခိၣ်ဟူးထီၣ်ကဒီးလံနီၤ, ဟီၣ်ခိၣ်ဟူးထီၣ်ယါနီၤ လၢအခုးဒဲလီၢ်တတီၤန့ၣ်, ဟီၣ်ခိၣ်ဟူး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 ဝံၤဒီး တၢ်တဲဝဲဒၣ်နီၤ, ဖဲန့ၣ်ဝံၤဒီး ဖိၣ်ဃဲဖးယီၤသူန့ၣ် အဝဲဒၣ်နီၣ်ထီၣ်သး, နီၣ်ထီၣ်သးတဲဒၣ်မတဂၤဟဲမၤကီသးခုး ကဲကဲဂၤလဲၣ် ဟီၣ်ခိၣ်ဟူးရၤလဲၣ်, ဖဲန့ၣ်ဝံၤဒီး ဖိၣ်ဃဲဖးယီၤသူန့ၣ် ဒ်သိးလၢ အဝဲဒၣ်န့ၣ် ကဲပိာ်ခွါလၢအတပျံၤတၢ်ဘၣ်နီၤ, အသွံၣ်ဆူၣ်ထံဆူၣ်မး ပှၤမ့ၢ်တဲတၢ်ကတိၤလၢာ်န့ၣ်, ဖဲန့ၣ်ဝံၤအဝဲဒၣ်တပျံၤတၢ်ဘၣ်နီၤ, ဖဲန့ၣ်ဝံၤအဝဲကနၣ်ဝဲဒၣ်ပှ့ၢ် ဟီၣ်ခိၣ်ဟူးထီၣ်ယါတၢ်မ့ၢ်တၢ်မနုၤလဲၣ်နီၤ, ဖဲန့ၣ်ဝံၤသးကလဲၤလီၤကွၢ်ထံနီၤ, ဖဲန့ၣ်ဝံၤတၢ်တဲဒၣ်ဖိၣ်ဃဲယီၤသူန့ၣ် အဝဲဒၣ်လဲၤလီၤဝဲဒၣ်လၢအဒဲနီၤ, လဲၤလီၤကွၢ်ဒၣ်အဒဲဝံၤဒီးကွၢ်ဃီဒၣ်လၢအခုးကံၣ်သးန့ၣ်နီၤ, ဟီၣ်ခိၣ်အိးထီၣ်ယါသးပြါနီၤ, ဟီၣ်ခိၣ်အိးထီၣ်သးခံခီယါန့ၣ်မး, ဟီၣ်ခိၣ်အိးထီၣ်သးဝံၤဒီးဟဲဖျါထီၣ်လၢတၢ်နါမုၢ်ပှၢ်တဂၤနီၤ, တၢ်နါမုၢ်ပှၢ်တဂၤဒီး အ့ၣ်လီၤပျံၤလီၤဖုးရၣ်, ဖဲန့ၣ်ဝံၤဒီးဖိၣ်ဃဲယီၤသူန့ၣ် သးကစံၣ်ဒီးလီၤလၢအဝဲပျံၤထီၣ် ပျံၤထီၣ်တၢ်ယဲၢ်နီၤ, အဝဲတူၢ်ဘၣ်လီၤလၢအခိၣ်ကဖီထီၣ်ယီၤရီၤဒီး လၢတၢ်ပျံၤတၢ်ဖုးအပူၤဝံၤဒီး ဖိၣ်ဃဲယီၤသူန့ၣ် ဒွးဒၣ်လၢကစံၣ်လီၤဒီး ဖဲန့ၣ်ဝံၤဒီး တၢ်နါမုၢ်ပှၢ်န့ၣ်တဲအီၤဒ်အံၤနီၤ, တဘၣ်ပျံၤသးတဂ့ၤနီၤ, နမ့ၢ်မၤဒ်သိးဒီးသးတဲနၤန့ၣ်နီၤ, နကအိၣ်မူဘၣ်လီၤနီၤ, နမ့ၢ်တမၤဒ်သိးဒီးသးတဲနၤဘၣ်န့ၣ်နီၤ, နကဘၣ်သံလီၤနီၤ လၢသးစုပူၤန့ၣ်. ဖဲန့ၣ်ဝံၤဒီးဖိၣ်ဃဲယီၤသူန့ၣ်တဲဒၣ်, ဒီးနလိၣ်ဘၣ်တၢ်မနုၤလဲၣ်နီၤ, ဒ်သိးလၢသးကဘၣ်မၤစၢၤနၤအဂီၢ်မး. ဖဲန့ၣ်ဝံၤတၢ်နါမုၢ်ပှၢ်န့ၣ်ဒ်တဲအီၤဒ်အံၤနီၤ, သးအဲၣ်ဒိးအီၣ်ဝဲဒၣ်ထိးနွံဒုနီၤ, ဒီးသံးတကတံၤနီၤ, သံးတကတံၤဝံၤဒီးမ့ၤနီၤ. ဖဲန့ၣ်ဝံၤဒီး အဝဲဒၣ် အဝဲတဲဘၣ်ဝဲဒၣ်ဖိၣ်ဃဲယီၤသူဝံၤဒီး ဖိၣ်ဃဲယီၤသူတဲအီၤ, တဘၣ်နီတမံၤ သးကမၤဒၣ်ဝဲဒၣ် ဒၣ်ဝဲ, ဘၣ်ဒီးတၢ်နါမုၢ်ပှၢ်တဲအီၤဒ်အံၤနီၤ, နမ့ၢ်ဟဲကၠီၤန့ၢ်ဝဲဒၣ်တၢ်ထိးနွံဒုဒီးသံးတကတံၤဒီးမ့ၤန့ၣ်နီၤ, ဘၣ်ဒီးန့ၣ် သးကက့ၤဘၣ်မုာ်မုာ်ခုၣ်ခုၣ်လီၤမး, ဒ်သိးလၢ သးအိၣ်ခိးဝဲဒၣ်တၢ်ထူးတၢ်တီၤအိၣ်ဖဲဒီဒူၣ်ယါနီၤ လၢနခုးအဖီလာ်န့ၣ်, အဃိန့ၣ်နီၤ, တုၤလၢနဒုးအီၣ်ဝဲဒၣ်သးတၢ်အီၣ်တၢ်အီသ့ၣ်တဖၣ်န့ၣ်မ့ၢ်ဝံၤန့ၣ်နီၤ, နဟဲက့ၤထုးထီၣ်ကွၢ်အံၤတၢ်ထူးတၢ်တီၤသ့ၣ်တဖၣ်အံၤနီၤ, ဘၣ်သ့ၣ်သ့ၣ်လၢ နကကဲဒိၣ်ထီၣ်ဂ့ၤနီၤ, ဘၣ်ဆၣ်နာ်က့ နမ့ၢ်တမၤလၢပှဲၤဒၣ်ဒ်သိးသးဃ့နၤဘၣ်န့ၣ်နီၤ, နၤန့ၣ်သးကအီၣ်ကွံာ်နၤတဘျီဃီလီၤနီၤ. ဖဲန့ၣ်ဝံၤဒီးတၢ်တဲဒၣ်ဖိၣ်ဃဲယီၤသူန့ၣ် အဝဲအၢၣ်လီၤဝဲဒၣ်တၢ်နါမုၢ်ပှၢ်န့ၣ်ဝံၤဝံၤဒီး တၢ်နါမုၢ်ပှၢ်န့ၣ်လီၤမးနီၤ. ဖဲန့ၣ်ဝံၤဖိၣ်ဃဲယီၤသူန့ၣ် အဝဲဒၣ်ဟဲက့ၤဝံၤဒီးဆိကမိၣ်ဝဲဒၣ်ဘှဲဘှဲဒီး တၢ်နါမုၢ်ပှၢ်ဒီးဒုးဒီးလီၤပျံၤမး, ဘၣ်ဆၣ်နာ်က့ အတမၤဝဲဒၣ်ပှၤဒူဖိသဝီဖိနီတမံၤဘၣ်နီၤ. ဘၣ်ဒီးအဝဲအိၣ်အိၣ်အိၣ် ဖိၣ်ဃဲဘုန့ၣ် အဝဲဒၣ် ဖိၣ်ဃဲယီၤသူန့ၣ် အဝဲဒၣ်အိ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 ၣ်ဝံၤဒီးမုၢ်ဝါထီၣ်နီၤ. မုၢ်ဝါထီၣ်ဝံၤဒီး အဝဲဒၣ်ဒွးဒၣ်တနံၤညါဒီး တမၤတၢ်လၢၤဘၣ်နီၤ, ကက့ၤလၢ က့ၤဝဲဒၣ်လၢအဒ့မုၣ်အိၣ်ဝံၤဒီး ကက့ၤတဲပၠးဝဲဒၣ်ဒ့မုၣ်လၢတၢ်ဂ့ၢ်တၢ်ကျိၤလၢ ဖဲမနၤကတၢ်ကဲထီၣ်သးဒီးအီၤနီၤနီၤ. ဖဲန့ၣ်ဝံၤဒီးအဝဲဒၣ်က့ၤနီၤ, အဝဲက့ၤက့ၤမ့မ့ၢ်လၢအဒ့မုၣ်ဒုးဘၣ်ကိၢ်ဘၣ်ဂီၤရၣ်နီၤ, ဘၣ်ကိၢ်ဘၣ်ဂီၤဝဲဒၣ်လၢအကၠီအဂီၢ်နီၤ. ဖဲန့ၣ်ဝံၤ အဝဲဒ့မုၣ်န့ၣ်အိၣ်ခိးဝဲဒၣ်ကၠီခိၣ်ကၠးနါနီၤ. ဘၣ်ဒီးဖိၣ်ဃဲယီၤသူန့ၣ် က့ၤလီၤနီၤ, က့ၤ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 ဝံၤဒီး က့ၤဝဲဒၣ်တုၤလၢအဒဲဃးသံဃးပြဲးဖျၢၣ်န့ၣ်နီၤ. က့ၤဝံၤဒီးအဒ့မုၣ်စံးအီၤဒီးကၠီ, ဖဲမနၤကလဲၤမ့ၢ်လၢခုးန့ၣ် မ့ၢ်တၢ်ကီတၢ်ခဲဘၣ်နၤမံၤမံၤဧါနီၤ. ဖဲန့ၣ်ဝံၤဒီးဖိၣ်ဃဲယီၤသူန့ၣ်တဲဒၣ်ဒ့မုၣ်နီၤ, ကၠီကတဲပၠးနၤတၢ်တမံၤ. ဖဲန့ၣ်ဝံၤဒီး အဝဲကၠီတဲပၠးအီၤနီၤ, ဒ့မုၣ်နီၤ, ဖဲမနၤကဖဲသးလဲၤမံလၢခုးန့ၣ်နီၤ, သးထံၣ်ဒၣ်အံၤတၢ်နါမုၢ်ပှၢ်ဒုးန့ၣ် လီၤပျံၤရၣ်နီၤ. ဘၣ်ဆၣ်နာ်က့ဒုး အတၢ်တမၤသးနီတမံၤဘၣ်, အတၢ်ဃ့အီၣ်ဝဲဒၣ်သးတၢ်တမံၤနီၤ. ဖံနဝီဒီးအဒ့မုၣ်စံး ဒီးအဃ့အီၣ်နၤတၢ်မနုၤလဲၣ်နီၤ. ဖံနဝီဒီးအဝဲတဲဘၣ်ဒၣ်ဒ့မုၣ်, တမ့ၢ်ဘၣ်နီၤ, တၢ်နါမုၢ်ပှၢ်တဒုန့ၣ် အတၢ်ဃ့အီၣ်ဝဲဒၣ်သါတၢ်တမံၤနီၤ, အတၢ်ဃ့အီၣ်ဝဲဒၣ်ထိးနွံဒုဒီး သံးတကတံၤဒီးမ့ၤမး, မ့ၤတကပၤယါန့ၣ်မး. အဃိန့ၣ် သးမ့ၢ်လဲၤကၠီၤန့ၢ်အီၤန့ၣ်နီၤ, တၢ်တဲဝဲဒၣ်လၢ အဝဲဒၣ်ကက့ၤဘၣ်ဒၣ်မုာ်မုာ်ခုၣ်ခုၣ်နီၤ. ဘၣ်ဒီးလၢသးဖံးအီၣ်ခုးအဖီလာ်န့ၣ်နီၤ, အိၣ်ဒီးတၢ်ထူးတၢ်တီၤဒီဒူၣ်လၢအဝဲကဘၣ်ခိးဝဲဒၣ်မး. အဃိန့ၣ် နမ့ၢ်လဲၤကၠီၤန့ၢ်အီၤတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ, အဝဲဒၣ်ကက့ၤဘၣ်က့ၤဒၣ်မုာ်မုာ်ခုၣ်ခုၣ်ယါန့ၣ်မး. ဖံနဝီဒ့မုၣ်တဲအီၤ, ဒီးမ့မ့ၢ်ယါန့ၣ် ပလဲၤဝဲဒုးပစ့တအိၣ်ဘၣ်နီၤ, ဒ်သိးလၢပကဃုဝဲဒၣ်ထိးနွံဒုအဂီၢ်ဒီး ပစ့တအိၣ်ပကျိၣ်တအိၣ်ဘၣ်နီၤ. အဃိန့ၣ်ဒုး ပမုၢ်ဂၤအိၣ်ယဲၢ်ဂၤဒံးမးနီၤ, ပလဲၤစးစၢ်တၢ်မၤစၢၤမ့ၢ်အဝဲသ့ၣ်ကမၤစၢၤပှၤယါနီၤ. ဖံနဝီ ဖိၣ်ဃဲယဲၢ်သူန့ၣ် အဝဲနီၣ်ထီၣ်ဘၣ်လၢမုၢ်ဂၤအိၣ်ယဲၢ်ဂၤဒီး ဘၣ်ဆၣ်နာ်က့ အဝဲဒွးဒၣ် ဒ်လဲၣ်ဒ်လဲၣ် မုၢ်ဂၤမ့ၢ်မၤနၢၤအီၣ်နာ်က့ ကလဲၤစးစၢ်ဝဲတစဲးတမှဲမး. ဖံနဝီတၢ်တဲဒၣ်ဖိၣ်ဃဲယဲၢ်သူန့ၣ် အဝဲဒၣ်လဲၤလီၤဝဲဒၣ်လၢဒူပူၤသဝီပူၤနီၤ. အဝဲဒၣ်လဲၤလဲၤလဲၤဝဲတိၤလၢအမုၢ်ဂၤတၢတဂၤနီၤ. အဝဲလဲၤဝဲဒီး ဖဲန့ၣ်အမုၢ်ဂၤတအိၣ်ဒီး ဖဲအဝဲလဲၤခါန့ၣ် အမုၢ်ဂၤတအိၣ်ဘၣ်, အိၣ်လၢအမုၢ်ဂၤဖိမုၣ်နီၤ. အိၣ်လၢအမုၢ်ဂၤဖိမုၣ်အိၣ်ဝဲဒီး အမုၢ်ဂၤဖိမုၣ်ထံၣ်ထီၣ်ဝဲတၢ် ဒီး ဖိၣ်ဃဲဖးယဲၢ်သူ ဒီးနဒ့မုၣ်ခံဂၤန့ၣ် သုကလဲၤဖဲလဲၣ်. ဖဲန့ၣ်ဝံၤဒီး ဖိၣ်ဃဲဖးယဲၢ်သူန့ၣ်တဲဒၣ် ပကဟဲလၢနမိၢ်နပၢ်အိၣ်ဝဲ မ့ၢ်နမိၢ်နပၢ်အိၣ်ယါ. ဖဲန့ၣ်ဝံၤဒီး အမုၢ်ဂၤဖိမုၣ်န့ၣ်တဲဒၣ် ဒီးသုဟဲလၢသးမိၢ်သးပၢ်အိၣ်န့ၣ် မ့ၢ်တၢ်လိၣ်မံၤမံၤဧါနီၤ. ဖဲန့ၣ်ဝံၤဒီး ဖိၣ်ဃဲယဲၢ်သူန့ၣ်တဲပျးဝဲဒၣ်ဒ်သိးဒီး ပမ့ၢ်တဲ အဝဲမံမီၢ်လဲၣ် ဖဲအဝဲလဲၤထံၣ်ဖဲမဟါကလၢတၢ်နါမုၢ်ပှၢ်လိၣ်ဘၣ်ဝဲအသိးန့ၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, တၢ်တဲဝဲဒၣ်ဖဲန့ၣ်ဝံၤဒီး ဖဲဟါလီၤခီကယီကယီဘၣ်ဒီး ဖိၣ်ဃဲယဲၢ်သူန့ၣ် မၢဝဲဒၣ်ဒ့မုၣ်လဲၤအိၣ်လၢတၢ်နၢၣ်ထံးနီၤ. ဖဲန့ၣ်ဝံၤဒီး အဝဲမၢဝဲဒၣ်ဒ့မုၣ်လဲၤအိၣ်လၢတၢ်နၢၣ်ထံးဘၣ်ဒီး တၢ်တဲဒၣ်အညါဒီးအတံၤဟဲက့ၤလံနီၤ. အညါဒီးအတံၤဟဲက့ၤဝံၤ ဟဲက့ၤဟဲက့ၤဝံၤ ဟဲက့ၤထံၣ်ဝဲဒၣ်ဖိၣ်ဃဲယဲၢ်သူဘၣ်ဒီး အဝဲစံးဝဲဒၣ်ဒီးဖိၣ်ဃဲယဲၢ်သူ တၢ်တထံၣ်မး နဟဲလၢသးအိၣ်နီတဘျီ နဟဲတဘျီယါ မ့ၢ်တၢ်လိၣ်မံၤမံၤဧါနီၤ. ဖဲန့ၣ်ဝံၤဒီး ဖိၣ်ဃဲယဲၢ်သူတဲဘၣ်လၢ သးလိၣ်ဘၣ်ဝဲဒၣ်ထိးနွံဒုဒီး သံးတကတံၤဒီးမ့ၤနီၤ. ဖဲန့ၣ်ဝံၤ အမုၢ်ဂၤန့ၣ်သးပှံၢ်ထီၣ်တၢ် အမုၢ်ဂၤတဲ ပမ့ၢ်လိၣ်ဘၣ်အီၣ်တၢ်အီၤဒီး ပတထံၣ်နၤဘၣ်, ပမ့ၢ်လိၣ်ဘၣ်တၢ်အီၤ ပတထံၣ်နၤဘၣ်, တုၤလၢ ပတလိၣ်ဘၣ်လၢၤနၤအီၤဒီး နဟဲဃ့က့ၤပတၢ်. ဖဲန့ၣ်ဝံၤမုၢ်ဂၤန့ၣ် မီၢ်ထံၣ်လီၤလၢကိးလီၤဒ့နီၤ, မုၢ်ဂၤတအဲၣ်အီၤတကွံအီၤဘၣ်, မုၢ်ဂၤမၤနၢၤအီၤမး. ဖဲန့ၣ်ဝံၤမုၢ်ဂၤကွံာ်လီၤလၢ ကယဲၢ်မ့ၢ်တၢ်အူလၢကပိာ်ပၤန့ၣ် မုၢ်ဂၤကွံာ်လီၤဝံၤဒီး အမုၢ်ဂၤတဲအီၤ သုသ့ၣ်ညါထဲသုလီၤကီတၢ် သုအဲၣ်ဒိးအီၣ်တၢ်လီၤ, တၢ်လၢသးမ့ၢ်လိၣ်ဘၣ်အီၤဒီး သးတထံၣ်သုဘၣ်မး. ဖဲန့ၣ်ဝံၤမုၢ်ဂၤအ့န့ၢ်အ့န့ၢ်အီၤဝံၤဒီး အဒ့မုၣ် ဖိၣ်ဃဲယဲၢ်သူဒီးအဒ့မုၣ်န့ၣ် စံၣ်လီၤနီၤ, စံၣ်လီၤဝံၤဒွးဒၣ် ဘၣ်နီတမံၤဘၣ်နီၤ, သးမုၢ်ဂၤအိၣ်ဒံးလွံၢ်ဂၤဒံး သးကလဲၤလၢမဲာ်ညါတဂၤနီၤ. အဝဲဒၣ်လဲၤကဒီးဒၣ်လၢညါတဂၤနီၤ, အဝဲဒၣ်လဲၤလဲၤလဲၤဝံၤဒီးအမုၢ်ဂၤတဂၤန့ၣ် အဝဲလဲၤဝံၤဒီး ဖဲန့ၣ်ဆၢကတီၢ်န့ၣ် အမုၢ်ဂၤတအိၣ်ယံၤဘၣ်နီၤ, အိၣ်လၢအမုၢ်ဂၤဖိမုၣ်လီၤ. အအိၣ်လၢအမုၢ်ဂၤဖိမုၣ်ဝံၤဒီး အဝဲအမုၢ်ဂၤဖိမုၣ်အတခွါမုၣ်မး, အတခွါမုၣ်ထံၣ်ထီၣ်ဝံၤဒီး အတခွါမုၣ်စံး ဒီးခွါသ့ၣ် သုကလဲၤဖဲလဲၣ်နီၤ, သုဟဲလၢသးအိၣ်မ့ၢ်တၢ်လိၣ်မံၤမံၤဧါနီၤ. ဖဲန့ၣ်ဝံၤဖိၣ်ဃဲယဲၢ်သူန့ၣ်တဲဒၣ် သးကဟဲလၢနမိၢ်အိၣ်မး, သးတၢ်လိၣ်အိၣ်ဒီးတမံၤမး. ဖဲန့ၣ်ဝံၤဒီး အတခွါမုၣ်တဲအီၤ ဒီးမ့မ့ၢ်ကန့ၣ် ဟဲထီၣ်လၢဟံၣ်ပူၤသုနီၤ. ဖဲန့ၣ်ဝံၤဒီး မ့မ့ၢ်လၢဖိၣ်ဃဲယဲၢ်သူဝံၤဒီး တဲဘၣ်ဒ့မုၣ် ဒ့မုၣ်လဲၤအိၣ်န့ၣ်လၢတၢ်နၢၣ်ထံးန့ၣ် ဒ်သိးလၢပှၤမ့ၢ်မၤဆူးမၤဆါဝဲဒၣ်ဖိၣ်ဃဲယဲၢ်သူသ့ၣ် တၢ်သုတဘၣ်ဝဲဒၣ်ဒ့မုၣ်တဂၤအဂီၢ်မး. ဖဲန့ၣ်ဝံၤဖိၣ်ဃဲယဲၢ်သူန့ၣ် အိၣ်ခိးနီၤ, အိၣ်ခိးအိၣ်ခိးအိၣ်ခိးဝံၤဒီး မုၢ်ဘူးဟါကဒီးလံနီၤ. မုၢ်ဟါလီၤကဒီးဝဲဒၣ်ကယီကယီဝံၤဒီး တၢ်တဲဝဲဒၣ်အတံၤဒီးအညါန့ၣ် ဟဲက့ၤလံနီၤ. အတံၤဒီးအညါဟဲက့ၤဝံၤ လၢထံၣ်ထီၣ်ဖိၣ်ဃဲတဘျီဃီန့ၣ် မဲာ်သၣ်လီၤမွဲတဘျီဃီလီၤနီၤ. အဝဲသ့ၣ်န့ၣ်ကွၢ်ဝဲဒၣ်ဖိၣ်ဃဲယဲၢ်သူတမုာ်ဘၣ်နီၤ. အဝဲတစဲးဘၣ်မး အဝဲတအဲၣ်ဒိးဝဲဒၣ်လၢအစၢၤအသွဲၣ်သ့ၣ်မး ကလီၤစၢၤဝဲဒၣ်အီၤယဲန့ၣ်ဘၣ်မး. အဃိန့ၣ် အဝဲကွၢ်ဒၣ်ဖိၣ်ဃဲယဲၢ်သူန့ၣ် ဖဲန့ၣ်ဝံၤစံးဒၣ် ဒီးဖိၣ်ဃဲယဲၢ်သူ သုဟဲလၢသးဟံၣ်န့ၣ် မ့ၢ်တၢ်လိၣ်မံၤမံၤဧါ, သုဟဲမၤမနုၤဖဲလဲၣ်. ဖဲန့ၣ်ဝံၤဖိၣ်ဃဲယဲၢ်သူတဲဒၣ်မုၢ်ဂၤနီၤ, သးလိၣ်ဘၣ်ဝဲဒၣ်ထိးနွံဒုဒီး သံးတကတံၤဒီးမ့ၤတကပၤနီၤ. ဖဲန့ၣ်ဝံၤန့ၣ် အမုၢ်ဂၤတဲ အမုၢ်ဂၤတဲအီၤဒ်သိး အမုၢ်ဂၤတဲတဂၤလီၤ တဲဒၣ် ပမ့ၢ်လိၣ်ဘၣ်တၢ်အီၤန့ၣ် ပတထံၣ်နၤဘၣ်, တုၤလၢပတလိၣ်ဘၣ်လၢၤနၤဝံၤန့ၣ် ဟဲဃ့အီၣ်ဃ့အီၣ်. ဖဲန့ၣ်ဝံၤမုၢ်ဂၤသ့ၣ်တဖၣ်န့ၣ်ဃါအီၤနီၤ. ဃါအီၤဝံၤဒီး ဖိၣ်ဃဲယဲၢ်သူန့ၣ်မၤဒီး ဘၣ်မုၢ်ဂၤသ့ၣ်တဖၣ်န့ၣ် ထူလီၤတဲာ်အီၤလၢကိးလီၤဒ့ဝံၤဒီး အဝဲဒၣ် ဖိၣ်ဃဲယဲၢ်သူဒီး ဒ်လဲၣ်ဒ်လဲၣ်ဂ့ၤဒုး ဟါလံဝံၤဒီး အဝဲက့ၤဝဲဒၣ်လၢဟံၣ်နီၤ. က့ၤဝဲဒၣ်လၢအဟံၣ်ဝံၤဒီး ပှၤဖိၣ်ဃဲယဲၢ်သူဒီးဘၣ်ဒိဘၣ်ထံးနၤ. ဖဲန့ၣ်ဝံၤဒီး အဒ့မုၣ်တဲအီၤဒီး ပမုၢ်ဂၤ အိၣ်တ့ၢ်ဒံးသၢဂၤဒံးမးနီၤ, ခဲမုၢ်ဆ့ၣ်ဒီး ပကလဲၤစးဝဲလၢအအိၣ်, မ့ၢ်အကမၤစၢၤဂီၤပှၤတဂၤဂၤယါနီၤ. ဒီးပမုၢ်ဂၤသ့ၣ်တဖၣ်သူၣ်အၢသးသီလီၤလဲၣ်နီၤ, ဘၣ်မၤနသ့ပှၤလံလံ. ဖဲန့ၣ်ဝံၤဖိၣ်ဃဲယဲၢ်သူတဲ တဘၣ်နီတမံၤဘၣ်, ဒ်လဲၣ်ဒ်လဲၣ်ဒီး တၢ်ဆိကမိၣ်ဒီးတဘၣ်နီတမံၤဘၣ်မး. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ဟါလီၤခီဝံၤဒီး အဒ့မုၣ်န့ၣ်က့ၤဖီတဲအီၣ်တၢ်ဝံၤဝံၤဒီး အီၣ်သကွဲမ့ၤဒီပုၢ်ဝဲၢ်ခံဂၤန့ၣ်ဝံၤဒီး မ့မ့ၢ်လၢဖိၣ်ဃဲယဲၢ်သူဒီးအလိၤဘၣ်ဒိဘၣ်ထံးယါနီၤ. အလိၤဘၣ်ဒိဘၣ်ထံးဝံၤဒီး ပမ့ၢ်တဲလၢတၢ်ကတိၤလၢအဒ့မုၣ်န့ၣ်မး ဟံးန့ၢ်ဝဲဒၣ်ကသံၣ်ကသီသ့ၣ်ဂံၢ်ဝၣ်ကဲသ့ၣ်တဖၣ်သ့နီၤ, မၤဖှူလီၤန့ၢ်ဝဲဒၣ်အကၠီအလိၤန့ၣ်နီၤ. ဝံၤဝံၤဒီးတၢ်တဲဝဲဒၣ်နီၤ, မုၢ်ဝါထီၣ်ကဒီးလံနီၤ, ပမ့ၢ်တဲလၢအချံမး မုၢ်ဝါထီၣ်ကဒီးလံနီၤ, ဘၣ်ဖဲဆီအိၣ်တၢတဝါသ့နီၤ. ဘၣ်ဖဲဆီအိၣ်တၢတဝါ ဒ့မုၣ်န့ၣ် ဂဲၤဆၢထၢၣ်ဖီမ့ၤဖီထံကနၤ ကတဲာ်ကတီၤတၢ်ဂ့ၤမး ဒ့မုၣ်ဂၤန့ၣ်ခုမး ပမ့ၢ်တဲန့ၣ်. ဂဲၤဆၢထၢၣ်န့ၣ် ကၠီန့ၣ် တဘၣ်မၤတၢ်နီတမံၤဘၣ်, မ့ၢ်ဘၣ်ဃးလၢပိာ်ခွါတၢ်ဖံးတၢ်မၤဒီး အကၠီမၤလၢပှဲၤလီၤနီၤ. မ့ၢ်ဘၣ်ဃးလၢဟံၣ်ပူၤဃီပူၤဝးပိာ်မုၣ်တၢ်ဖံးတၢ်မၤန့ၣ် အဒ့မုၣ်မၤလၢပှဲၤလီၤ. ဘၣ်ဒီးတၢ်တဲဝဲဒၣ်နီၤ, ဖိၣ်ဃဲယီၤသူန့ၣ် အဝဲဒၣ်ဂဲၤဆၢထၢၣ်ဝဲအီၣ်မ့ၤအီထံဘၣ်ဒီး ဘၣ်ဖဲမုၢ်ဝါထီၣ်ဘၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ် တၢ်တဲဝဲဒၣ်ဖိၣ်ဃဲယီၤသူန့ၣ် တလဲၤလၢခုးဘၣ်နီၤ, အဝဲဒၣ်ဒွးဝဲဒၣ်လၢ ဃုန့ၢ်ဝဲဒၣ်တၢ်နါမုၢ်အထိးနွံဒုမ့ၢ်ဘၣ်မးက့ၤက့ၤကဒါက့ၤလၢခုးမး, အဝဲဒ်သိးအၢၣ်လီၤဝဲဒၣ်တၢ်နါမုၢ်ပှၢ်အသိးန့ၣ်မး, ဖဲမးဒီးတၢ်တဲဝဲဒၣ်နီၤ, အမုၢ်ဝါထီၣ်ဘၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ် လဲၤစံၣ်လီၤကဒီးလၢသဝီပူၤနီၤ, လဲၤဝဲဒၣ်လၢအမုၢ်ဂၤသၢဂၤတဂၤအအိၣ်နီၤ လဲၤဝဲဒၣ်လၢအမုၢ်ဂၤသၢဂၤတဂၤအအိၣ်ဘၣ်ဒီး လဲၤလဲၤလဲၤဝဲဒၣ်လၢဂီၢ်ခီဘၣ်ဒီး ထံၣ်ဝဲဒၣ် အမုၢ်ဂၤဖိမုၣ်န့ၣ် ဆ့ၣ်နီၤထါတၢ်ဘှဲဘှဲဘၣ်ဒီး လဲၤကိးဝဲဒၣ် အဝဲခွါမုၣ် နမိၢ်နပၢ်အိၣ်ဧါ, ဖဲန့ၣ်ဘၣ်ဒီး တခွါမုၣ်န့ၣ် တဲဒၣ်သးမိၢ်သးပၢ်လဲၤလီၤဒၢထံလၢလာ်ခီ, အဃိန့ၣ်ဒုးနအိၣ်ခိးပစၢၤလၢဟံၣ်ပူၤသ့နီၤ, ဖဲန့ၣ်ဘၣ်ဒီး အတခွါမုၣ်တဲအီၤဒီး သုဟဲဒၣ်အံၤမ့ၢ်တၢ်လိၣ်မံၤမံၤဒုးမ့ၢ်ဝဲလဲၣ်နီၤ, ဖဲန့ၣ်ဘၣ်ဖိၣ်ဃဲယီၤသူန့ၣ်တဲဒၣ် သးလိၣ်ဘၣ်ဒၣ်ထိးနွံဒုဒီးသံးတကတံၤဒီးမ့ၤတကပၢၤနီၤ, အဃိန့ၣ် သးကဲစးစးမ့ၢ်နမိၢ်မၤစၢၤသးသ့ယါနီၤ, ဖဲန့ၣ်ဘၣ်တၢ်တဲဝဲဒၣ် အမိၢ်အပၢ်ဟဲက့ၤထီၣ်လံနီၤ, အမိၢ်အပၢ်လဲၤဒၢထံဘၣ်ဟဲက့ၤထီၣ်ဝံၤဒီး ထံၣ်ဒၣ်လၢဖိၣ်ဃဲတဘျီဃီန့ၣ် ပာ်လီၤယီၤအထံဘိပြုနီၤ, တဲဒၣ် သုဟဲမၤမနုၤလၢသးဟံၣ်လဲၣ် သုဘၣ်ဘၣ်သ့, ဖဲန့ၣ်ဘၣ်ဖိၣ်ဃဲယီၤသူန့ၣ် တဲဘၣ်ဒၣ် မုၢ်ဂၤဧၢနီၤ, ပဟဲဒၣ်အံၤဒုးတမ့ၢ်တၢ်နီတမံၤ ပလိၣ်ဘၣ်ဒၣ်ထိးနွံဒုဒီးသံးတကတံၤဒီးမ့ၤတကပၢၤနီၤ, ဖဲန့ၣ်ဘၣ်မုၢ်ဂၤဆိၣ်အီၤထုအီၤ အမုၢ်ဂၤတဲအီၤ သးတကဲဝဲဒၣ်နမုၢ်ဂၤဘၣ် တဘၣ်ခိးသးလၢမုၢ်ဂၤတဂ့ၤ, သုမ့ၢ် သးမ့ၢ်လိၣ်ဘၣ်သုသးထံၣ်သုနီတမံၤဧါ, သုအိၣ်ဒၣ်ထဲသုအဃ့အီၣ်ဃ့အီတၢ် သုတမၤဘျုးမၤဖှိၣ်တၢ်နီတမံၤဧါ, ဖဲန့ၣ်ဘၣ်မုၢ်ဂၤန့ၣ်တဲ သးတမၤစၢၤသုဘၣ်, ဖဲန့ၣ်ဘၣ်မုၢ်ဂၤဆိၣ်အီၤထုအီၤမး, အမုၢ်ဂၤဆိၣ်အီၤထုအီၤ ဒ်သိးဒီးတၢတဂၤခံတဂၤလီၤနီၤ, ဖဲန့ၣ်ဘၣ်အဝဲလဲၤကဒီးဝဲဒၣ်လၢအမုၢ်ဂၤလွံၢ်ဂၤတဂၤနီၤ, လဲၤဝဲဒၣ်လၢလွံၢ်ဂၤတဂၤန့ၣ် အတၢ်တဲအီၤဒ်သိးလၢအပူၤကွံာ်အသိးလီၤနီၤ, ဖဲန့ၣ်ဘၣ်မုၢ်ဂၤအိၣ်တ့ၢ်တဂၤလီၤနီၤ, ဖဲန့ၣ်ဘၣ်ဖိၣ်ဃဲယီၤဘုန့ၣ် ဒွးဒၣ်အၢ တလဲၤလၢၤဘၣ်, တၢ်မုၢ်ဂၤသ့ၣ်တဖၣ်အံၤမ့ၢ်လီၤ အမၤသးလီၤ အမၤသးကဲအံၤကိးဂၤလၢ်သုနီၤ, ဖဲန့ၣ်ဘၣ်ဒီးဖိၣ်ဃဲ ယီၤသူန့ၣ် ဒွးဒၣ်လၢကက့ၤကဒါဘၣ်ဒီး အဒ့မုၣ်တဲအီၤ, အၢ ကၠီဧၢနီၤ ဒ်လဲၣ်ဒ်လဲၣ်ဂ့ၤဒုး ပမုၢ်ဂၤအိၣ်တ့ၢ်အကတၢၢ်တဂၤဒီး ပကဘၣ်လဲၤလၢအသုနီၤ အိၣ်တ့ၢ်က့ၤလီၤအကတၢၢ်တဂၤဒီး မ့ၢ်အဂ့ၤဂ့ၤအအၢဂ့ၤနီၤ ပကလဲၤစးဝါသုနီၤ, ဖဲန့ၣ်ဘၣ်ဒီး တၢ်တဲဒၣ်ဖိၣ်ဃဲ ယီၤသူန့ၣ် အဒ့မုၣ်တဲအီၤယဲန့ၣ်ဘၣ်ဒီး အဝဲဒၣ်လဲၤဝဲဒၣ်လၢအမုၢ်ဂၤအသဒါ အမုၢ်ဂၤသဒါန့ၣ်မး, အမုၢ်ဂၤသဒါဟံၣ်ဝံၤ အဝဲဒၣ်လဲၤနီၤ, လဲၤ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 ဝံၤဒီး တၢ်တဲဝဲဒၣ်နီၤ အတခွါမုၣ်တဂၤန့ၣ် ထံၣ်ထီၣ်ဝံၤဒီး အဝဲ တုၤလၢအတခွါမုၣ်ထံၣ်ထီၣ် အဟဲကၠိဘျီဃီဒီး အတခွါမုၣ်န့ၣ် လဲၤခိးသဝီခိၣ်နီၤ, အတခွါမုၣ်န့ၣ် လဲၤခိးသဝီခိၣ် တဲဒၣ် ဝဲခွါဒီးနဟဲဟးအိၣ်ကိးသးနီၤ ဟဲထီၣ်အီထံအီနိ ဟဲထီၣ်အီထံအီနိ ဟဲအီၣ်မ့ၤအီထံ အတခွါမုၣ်တဂၤန့ၣ် တူၢ်လိာ်မုာ်ဘၣ်နီၤ, အတခွါမုၣ်န့ၣ်မုာ်ဒီးမးနီၤ, ဖဲန့ၣ်ဝံၤဒီး ဖိၣ်ဃဲယီၤသူန့ၣ် အဝဲဒၣ်လဲၤထီၣ်ဒၣ်လၢဟံၣ်ပူၤအီထံအီနိဝံၤဒီး အတခွါမုၣ်န့ၣ် စံးအီၤယဲအံၤနီၤ, ဒီးခွါဧၢနီၤ, သးတထံၣ်မး နဟဲဟးလၢဒူပူၤသဝီပူၤနီၢ်ခဲနီၢ်ခီဒီး နဟဲတဘျီညါအံၤ မ့ၢ်တၢ်လိၣ်မံၤမံၤဧါနီၤ, ဖဲန့ၣ်ဝံၤဒီး ဖိၣ်ဃဲယီၤသူန့ၣ်တဲဒၣ်, သးဟဲဒၣ်ဒီး သးလိၣ်ဘၣ်ဝဲဒၣ်သုတၢ်မၤစၢၤတမံၤနီၤ, သးလိၣ်ဘၣ်ဝဲဒၣ်ထိးနွံဒုဒီး သံးတကတံၤဒီးမ့ၤတကပၢၤနီၤ, မ့ၢ်သုမၤစၢၤ မ့ၢ်သုမၤစၢၤသးသ့ယါနီၤ, ဖဲန့ၣ်ဝံၤဒီး အတခွါမုၣ်တဲဒၣ်သ့ၣ်ညါဘၣ်ဒီး သးကဘၣ်အိၣ်ခိးလၢသးမိၢ်မး သးမိၢ်မ့ၢ်ဟဲက့ၤဒီး ပတဲသကိးတဲသကိးယါနီၤ, ဖဲန့ၣ်ဝံၤဒီး ဖိၣ်ဃဲယီၤသူဒီးအဒ့မုၣ်န့ၣ် အိၣ်ခိးဝဲဒၣ်နီၤ, အိၣ်ခိး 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 အိၣ်ခိးဒီတနံၤနီၤ, အိၣ်ခိးဒီတနံၤဝံၤ တၢ်တဲဒၣ်လၢမုၢ်ဟါမုၢ်ဃ့ၢ်လီၤမး မုၢ်ဃ့ၢ်လီၤကယီကယီဝံၤဒီး တၢ်တဲဝဲဒၣ် အမုၢ်ဂၤဒီးအဖါတံၢ်န့ၣ်ဟဲက့ၤနီၤ, ဟဲက့ၤဟဲက့ၤဘၣ်လၢအမုၢ်ဂၤသ့ၣ်န့ၣ် လဲၤဃုအီၣ်တၢ်ဒိးတၢ်လၢ်သ့ၣ်အနုနီၤ, ဟဲက့ၤဝံၤဒီးကုနီၤ ကုပူၤဒီးတၢ်ဒိးတၢ်လၢ်ပှဲၤနီၤ, အဝဲသ့ၣ်န့ၣ် ဟဲက့ၤတုၤဝံၤထံၣ်ထီၣ်ဝဲဒၣ်အဖိဒိၣ်ခွါဝံၤတဲဒၣ်, ဒီးဖိဒိၣ်ခွါသ့ၣ်သုလီၤမၢ်ပံၤဒီး မုၢ်ဂၤသ့ၣ်သ့ၣ်နီၣ်ဘၣ်သုရၣ်ဒီး, ဒီးသုဟးလၢမုၢ်ဂၤအိၣ်ဘျီ မ့ၢ်တၢ်လိၣ်မံၤမံၤဧါနီၤ ဟဲထီၣ်ဆ့ၣ်နီၤအီထံအီနိ, ဟဲထီၣ်အိၣ်ဘှံးအိၣ်သါ, ဖဲန့ၣ်ဝံၤဒီး မ့ၢ်အိၣ်ကိးလီၤသးတနၤခံနၤမး အမုၢ်ဂၤတဲအီၤ, ဖဲန့ၣ်ဝံၤဒီးအမုၢ်ဂၤစံးဒီးဖိဒိၣ်ခွါ, နဟဲလၢမုၢ်ဂၤအိၣ်န့ၣ် မ့ၢ်တၢ်လိၣ်မံၤမံၤဧါနီၤ, ဖဲန့ၣ်ဝံၤဒီး ဖိၣ်ဃဲယီၤသူန့ၣ်တဲဒၣ်မုၢ်ဂၤဧၢနီၤ, သးတၢ်လိၣ်ဒုးအိၣ်မးအိၣ်မးတမံၤနီၤ သးလိၣ်ဘၣ်ဝဲဒၣ်နတၢ်မၤစၢၤနီၤ, သးလီၤကီဝဲဒၣ်, သးလိၣ်ဘၣ်ဝဲဒၣ်ထိးနွံဒုဒီးသံးတကတံၤဒီးမ့ၤတကပၢၤနီၤ, ဖဲန့ၣ်ဝံၤဒီး အမုၢ်ဂၤတဲအီၤ အါ တဘၣ်နီတမံၤဘၣ် ဖိဒိၣ်, နမ့ၢ်လီၤကီဒီးမုၢ်ဂၤမၤစၢၤတၢ်သ့လီၤမၢ်နီၤ တဘၣ်နီတမံၤဘၣ်နီၤ, ဒီး နလိၣ်ဘၣ်ထိးနွံဒုန့ၣ် မ့ၢ်နကမၤဝဲက့ၤတၢ်မနုၤလဲၣ်နီၤ, ဖဲန့ၣ်ဝံၤမုၢ်ဂၤစံးဝံၤဒီး အဝဲတဲပၠးဝဲဒၣ်မုၢ်ဂၤလၢ အဝဲဒၣ် လဲၤဖဲးအီၣ်ဝဲဒၣ်ခုးတၢ်လီၢ်တတီၤန့ၣ်နီၤ, သးထံၣ်ဝဲဒၣ်တၢ်နါမုၣ်တဂၤနီၤ, တၢ်နါမုၣ်တဂၤန့ၣ် အတၢ်ဃ့ဝဲဒၣ်သးလၢ ဒ်သိးထိးနွံဒုနီၤ, ဝံၤဝဲန့ၣ်နီၤ သးမ့ၢ်လဲၤဟ့ၣ်အီၤဝဲန့ၣ်နီၤ တၢ်တဲဝဲဒၣ်လၢအခုးအဖီလာ်န့ၣ်နီၤ အိၣ်မးထဲတၢ်ထူးတၢ်တီၤ လဲၤလဲၤလီၤနီၤ, အဃိန့ၣ်နီၤ အဝဲတဲဒၣ်လၢအကမၢဝဲဒၣ်သးခံန့ၢ်က့ၤနီၤ, အဃိန့ၣ် ဒ်သိးလၢသးက အတၢ်ကအိၣ်ဘၣ်က့ၤဒၣ်မုာ်မုာ်ခုၣ်ခုၣ် ဒ်သိးက free အဂီၢ်မး လၢအတၢ်ကက့ၤဝဲဒၣ်ကမုာ်အဂီၢ်န့ၣ် အတၢ်မၢဝဲဒၣ်သးလဲၤလုၢ်ထီၣ်ဝဲဒၣ်အီၤလၢ ထိးနွံဒုဒီးသံးတကတံၤဒီးမ့ၤတကပၢၤနီၤ, ဖဲန့ၣ်ဝံၤဒီး အမုၢ်ဂၤတဲအီၤ အၢ ဖိဒိၣ်တဘၣ်နီတမံၤဘၣ်, မ့မ့ၢ်ကဲဒီးမုၢ်ဂၤကမၤဒၣ်ဝဲသု, ဖဲန့ၣ်ဝံၤဒီး အမုၢ်ဂၤတဂၤန့ၣ် အတၢ်တဒ်သိးဝဲဒၣ်အမုၢ်ဂၤလၢအဂၤဘၣ်နီၤ. အမုၢ်ဂၤတဂၤန့ၣ် သူၣ်ဂ့ၤသးဝါနီၤ, အဲၣ်ပှၤလၢအခိၣ်အဃၢၤနီၤ. အဃိန့ၣ် ဖိၣ်ဃဲယီၤသူးန့ၣ် တုၤလၢအထံၣ်ထီၣ်ဝဲဒၣ်အမုၢ်ဂၤတဂၤန့ၣ်နီၤ, အဝဲတၢ်အဲၣ်တၢ်ကွံန့ၣ် ဝဲန့ၢ်ဒၣ်လၢအမုၢ်ဂၤသးပူၤခဲလၢာ်လီၤနီၤ. အဃိန့ၣ်ဝံၤဒီး အဝဲသ့ၣ်န့ၣ် ဟးဃုသကိးဝဲဒၣ်ထိးတပူၤဃီန့ၣ်နီၤ. ဟးဃုဟးဃုဝံၤ တၢ်တဲဒၣ်ဟးဃုပှ့ၤဒၣ်ထိးလၢဒူသပူၤသဝီပူၤနီၤ. ဟးဃုဝဲဒၣ်ဝံၤဒီးပှ့ၤနီၤ, မ့မ့ၢ်လၢဖိၣ်ဃဲယီၤသူးအမုၢ်ဂၤလၢအဂၤသ့ၣ်တဖၣ်န့ၣ် ပှ့ၤစံးအၢစံးသီဝဲဒၣ်အမုၢ်ဂၤလၢအတၢ်မၤစၢၤဝဲဒၣ်ဖိၣ်ဃဲယီၤသူးတဂၤန့ၣ်နီၤ. ဖဲန့ၣ်ဝံၤ ဘၣ်ဆၣ်နာ်က့ အမုၢ်ဂၤတဲဘၣ်ဝဲဒၣ်ဖိၣ်ဃဲယီၤသူးလၢ တဘၣ်ကနၣ်တဂ့ၤနီၤ, ပှၤဂၤမ့ၢ်ဒုၣ်ဒွဲၣ်စံးအၢနာ်က့ နၤနာ်က့ တဘၣ်ကနၣ်ကလုၢ်တဂ့ၤနီၤ. အဃိန့ၣ် အဝဲတကနၣ်ဝဲယံၣ်ဘၣ်. ဖဲန့ၣ်ဝံၤဒီး တၢ်တဲဝဲဒၣ်ဖိၣ်ဃဲယီၤသူးဒီးအဒ့မုၣ်ဒီးတခွါမုၣ်ဒီးအမုၢ်ဂၤန့ၣ် ဟးဃုဝဲဒၣ်ထိးနီၤ, ဟးဃုဟးဃုဟးဃုဝဲဘၣ်နီၤ, ဟးဃုဝဲဘၣ်နွံဒုနီၤ. ဖဲန့ၣ်ဝံၤအမုၢ်ဂၤန့ၣ် ဒိထီၣ်ဝဲဒၣ်သံးနီၤ, ပှၤကအိၣ်လၢကစၢၢ်ခိၣ်လၢညါဒီး ဒိထီၣ်သံးဒိထီၣ်မ့ၤ အဝဲသ့ၣ်န့ၣ် ဖီသံးဘၣ်လီၤနီၤ. ဖီအီၣ်ဝဲဒၣ် ဖီဝဲဒၣ်သံးန့ၣ် ဝံၣ်မးနီၤ, တၢ်တဲဝဲဒၣ် နာ်က့ယဲဒီး ယတအီၣ်ဘၣ်နီတဘျီဘၣ်နီၤ, ယတအီၣ်တၢ်ကါန့ၣ်ဘၣ်မး, ဘၣ်ဆၣ်လၢယဟ့ၣ်နၤတၢ်အဒိလီၤမး. အဝဲတဲပှၤကစၢၢ်ခိၣ်သ့ၣ်တဖၣ်န့ၣ် ဖီဒၣ် အဝဲဖီထီၣ်ဝဲဒၣ်သံးနီၤ, အဝဲဖီထီၣ်ဝဲဒၣ်သံးတကတံၤနီၤ, ဝံၤဘၣ်အဝဲဖီဒၣ်မ့ၤတကပၤဝံၤဒီး ဟါလီၤခီကယီကယီနီၤ. အဝဲသ့ၣ်အမုၢ်ဂၤဟံၣ်ဖိဃီဖိဒီး ဖိၣ်ဃဲယီၤသူးအဒ့မုၣ် ဒီးဖိၣ်ဃဲယီၤသူးန့ၣ် အဝဲဒၣ်ကၠီထီၣ်ဝဲဒၣ်ထိးသ့ၣ်တဖၣ်န့ၣ်ဝံၤ အဝဲဒၣ်လဲၤလုၢ်ထီၣ်ဝဲဒၣ်လၢအလဲၤဖဲးခုးအလီၢ်နီၤ. အဝဲဒၣ်လဲၤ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 နီၤ, လဲၤလဲၤလဲၤဝံၤဒီး လဲၤဝဲဒၣ်တုၤနီၤ, လဲၤဝဲဒၣ်တုၤဝံၤ လဲၤလုၢ်ထီၣ်ဝဲဒၣ်, လဲၤလုၢ်ထီၣ်ဝဲဒၣ်ခုးတဘ့ၣ်န့ၣ်လၢထိးနွံဒုဒီး သံးတကတံၤဒီးမ့ၤတကပၤနီၤ. ဝံၤဘၣ်န့ၣ်နီၤ အဝဲဒၣ်လဲၤလုၢ်ထီၣ်အံၤဘၣ် အဝဲဟဲက့ၤနီၤ, အဝဲဟဲက့ၤမံလီၤ. အဝဲသ့ၣ်လဲၤလုၢ်ထီၣ်ဝံၤဘၣ် အဝဲတၢ်ခံးဝံၤ အဝဲသ့ၣ်ဟဲက့ၤမံနီၤ. ဟဲက့ၤမံ ဟဲက့ၤမံဘၣ်လၢဖးဖီမုၢ်တကွၢ်မုၢ်န့ၣ်နီၤ, ဖိၣ်ဃဲယီၤသူးန့ၣ် အဝဲမံမီၢ်ဝဲဒၣ်ဒ်အံၤနီၤ. အဝဲမံမီၢ်ဝဲဒၣ်လၢအဝဲထံၣ်ဝဲဒၣ်တၢ်နါမုၣ်ပှၢ်တဂၤန့ၣ်လီၤ. ဖဲန့ၣ်ဝံၤန့ၣ်နီၤ တၢ်နါမုၣ်ပှၢ်တဂၤန့ၣ်တဲအီၤကဲနီၤ, တၢ်လၢသးလိၣ်ဘၣ်န့ၣ်နီၤ နမၤလၢပှဲၤန့ၢ်သးခဲလၢာ်လံနီၤ. အဃိခဲအံၤဒုနီၤ မုၢ်မ့ၢ်ဝါထီၣ်တဂီၤန့ၣ်နီၤ နဟဲခူၣ်ထီၣ်က့ၤတၢ်ထူးတၢ်တီၤသ့ၣ်တဖၣ်အံၤနီၤ, ကဲထီၣ်က့ၤဝဲဒၣ်နတၢ်လီၢ်နီၤ. တကးဒံးဘၣ်န့ၣ် တၢ်လီၢ်တတီၤအံၤန့ၣ်နီၤ နမ့ၢ်အဲၣ်ဒိးဖဲးအီၣ်ခုးဖဲးအီၣ်သံၣ်သ့ၣ်န့ၣ်နီၤ နဖဲးအီၣ်သ့လီၤနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ် ဖိၣ်ဃဲယီၤသူးန့ၣ် အဝဲဒၣ်မံမီၢ်ယဲန့ၣ်ဝံၤ မံမံဝံၤ အဝဲဖုသံၣ်နီၣ်နီၤ, အဝဲဖုသံၣ်နီၣ်နီၤ တၢ်မံမီၢ်တခါ မ့ၢ်အမ့ၢ်အတီဧါနီၤ. မ့တမ့ၢ်အီၤဒီး တၢ်နါမုၣ်ပှၢ်န့ၣ် ဟ့ၣ်မံမီၢ်နီၤ. ဖဲန့ၣ်ဝံၤအဝဲဒိးဒ်လဲၣ်ဒ်လဲၣ်အံၤဒု ဒ်သိးအတၢ်မံမီၢ်အသိးဒီး ခဲမုၢ်ဆ့ၣ်န့ၣ် ကလဲၤစါဝါနီၤ. ဝံၤဘၣ်အဝဲမံနီၤ, မံမံမံဝံၤ မုၢ်ဝါထီၣ်ဝံၤဒီး အတခွါမုၣ်ဂဲၤဆၢထၢၣ်ဖီမ့ၤဖီထံဂီၤမး, အဝဲလဲၤမံလၢအတခွါမုၣ်ဟံၣ်နီၤ. အဝဲဒၣ်ဂဲၤဆၢထၢၣ်ဖီမ့ၤဖီထံဂီၤမးနီၤ. ဖဲန့ၣ်ဝံၤန့ၣ်နီၤ အတခွါမုၣ်အမိၢ်အပၢ်သ့ၣ်ဂဲၤဆၢထၢၣ်နီၤ, ဂဲၤဆၢထၢၣ်ဝံၤတဲဒၣ်, အဝဲတဲဒၣ်ဖိၣ်ဃဲယီၤသူးန့ၣ် တဲဒၣ် ဖိဒိၣ်ခွါဧၢနီၤ, နမိၢ်နပၢ်တအိၣ်လၢၤဘၣ်, နဖံနဖုဒီးတံၤလံ, အဃိန့ၣ်ဒုးအိၣ်က့ၤဒီးညါ. ဖဲန့ၣ်ဝံၤဒီး ဖိၣ်ဃဲယီၤသူးန့ၣ် ဒွးဒၣ်အ့ အမုၢ်ဂၤတဂၤသးဂ့ၤမး, အဃိန့ၣ် အဝဲဒၣ်တဲဘၣ်ဒၣ်အမုၢ်ဂၤ, တဲမုၢ်ဂၤဧၢနီၤ, တနၤညါအံၤ သးမံမီၢ်တၢ်တခါနီၤ, သးမံမီၢ်ဒၣ်သးထံၣ်ဝဲဒၣ်တၢ်နါမုၣ်ပှၢ်ဒုန့ၣ်နီၤ, တၢ်တဲဒၣ်သးလၢလဲၤခူၣ်ထီၣ်က့ၤဝဲဒၣ်တၢ်ထူးတၢ်တီၤလၢအိၣ်ဝဲဒၣ်လၢခုးခါန့ၣ်မး. အဃိန့ၣ်နီၤ ပကလဲၤစါဝါယါနီၤ, မ့ၢ်တၢ်ထူးတၢ်တီၤသ့ၣ်တဖၣ်န့ၣ် အိၣ်နီၢ်ကွၢ်တအိၣ်နီၢ်ကွၢ်မး, ပလဲၤကွၢ်စါမ့ၢ် မ့ၢ်အလီၤတံၢ်အတလီၤတံၢ်အမး, ယသးတၢ်မံမီၢ်န့ၣ် မ့ၢ်အတီဧါမး. ဖဲန့ၣ်ဝံၤမုၢ်ဂၤတဲအီၤဒီး မ့ၢ်ဘၣ်လဲၤဒီးလဲၤယါနီၤ. ဖဲန့ၣ်ဝံၤမုၢ်ဂၤဖါတံၢ်န့ၣ် ကၠီထီၣ်ဝဲဒၣ်ဒီး ပိာ်ကူဟး, ပိာ်ကူဟ့ၣ်ကီးတဘၣ် ဘီကဆူဂၤဘ့ၣ်အဘ့ၣ်ဘီဒီး ပိာ်တူအံၤ ပိာ်တူဂၤဘ့ၣ်အဘ့ၣ်ဝံၤဒီး အဝဲဒၣ်လဲၤနီၤ. လဲၤဝဲ လဲၤဝံၤဒီး ပှၤဒူဖိသဝီဖိထံၣ်ထီၣ်န့ၣ် ပှၤဒူဖိသဝီဖိ နံၤဘၣ်ဖးလဲၤကတိၤဒုးဒွဲၣ်အီၤ ဒီဒူၣ်ဒီထၢနီၤ. ဘၣ်ဆၣ်န့ၣ်က့ တၢ်တဲဒၣ်လၢအဝဲသ့ၣ်န့ၣ် တကနၣ်ဃုာ်ဝဲဘၣ်နီၤ. အဝဲသ့ၣ်န့ၣ်မ့ၢ်ပှၤလၢဆီၣ်လီၤသူၣ်ဆီၣ်လီၤသးနီၤ. အဃိန့ၣ် တၢ်တဲဝဲဒၣ်ဖိၣ်ဃဲယီၤသူးန့ၣ် အဝဲဒၣ်လဲၤနီၤ. လဲၤလဲၤလဲၤဒီးအမုၢ်ဂၤဒီးအတခွါမုၣ်န့ၣ်နီၤ. လဲၤလဲၤလဲၤဝံၤဒီး လဲၤဝဲဒၣ်တုၤလၢခုးနီၤ. လဲၤတုၤဝဲဒၣ်လၢခုးဘၣ်ဒီး ဖိၣ်ဃဲယီၤသူးန့ၣ် အဝဲလဲၤခူၣ်ထီၣ်ဝဲဒၣ်တၢ်ပူၤတပူၤဃီလၢအဝဲထံၣ်ဝဲဒၣ်လၢတၢ်နါမုၣ်ဟဲထီၣ်ဝဲဒၣ်တပူၤန့ၣ်နီၤ. ဖဲန့ၣ်ဝံၤအဝဲလဲၤခူၣ်နီၤ, ခူၣ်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 ဝဲတတီၤဖိဒီးကွၢ်အ့ ဒီးထူဒီးစ့ဒီးလွဲသ့ၣ်တဖၣ်န့ၣ် အိၣ်မးဒီဒူၣ်ဒီထၢနီၤ လၢခုးဖီလာ်န့ၣ်. ဖဲန့ၣ်ဝံၤန့ၣ်နီၤ အဝဲတဲဘၣ်မုၢ်ဂၤ မုၢ်ဂၤဧၢ နဟဲကွၢ်လံတခါ, လီၤဘီလီၤမုၢ်နီၤ တၢ်ထူးတၢ်တီၤသ့ၣ်တဖၣ်. ဖဲန့ၣ်ဝံၤဒီး တၢ်တဲဒၣ်ဖိၣ်ဃဲယီၤသူးန့ၣ်နီၤ အဝဲဒၣ် မၢဝဲဒၣ်အတခွါမုၣ်က့ၤဟံးဝဲဒၣ်တၢ်သွ့သ့ၣ်ဧါနီၤ, ဘၣ်ဒီးအဝဲပုၢ်နုာ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်ပှဲၤနီၤ, ပုၢ်နုာ်ဝဲကၠီ, ပုၢ်နုာ်ကၠီဝံၤဟဲက့ၤကၠီဝဲဒၣ်လၢအဟံၣ်နီၤ, ဟဲက့ၤ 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 ဟဲက့ၤဝံၤဒီး ပှ့ၤတၢ်တဲဖဲန့ၣ်ဝံၤဒီး ဖိၣ်ဃဲယီၤသူးန့ၣ် အဝဲဒၣ်ကဲဒိၣ်ကဲပှၢ်ထီၣ်က့ၤလံနီၤ, ဒီးအတခွါမုၣ် ဒီးအမုၢ်ဂၤန့ၣ် ကဲထီၣ်က့ၤဝဲဒၣ်သထ့ဖးဒိၣ်. ဖဲန့ၣ်ဝံၤဒီး ဖိၣ်ဃဲယီၤသူးန့ၣ် အဝဲအိၣ်က့ၤဒၣ်ဒီးအမုၢ်ဂၤနီၤ. ဖဲန့ၣ်ဝံၤဖိၣ်ဃဲယီၤသူးန့ၣ် အဝဲမ့ၢ်ကဲဒိၣ်ထဲလဲၣ်ထဲလဲၣ် ဘၣ်ဆၣ်နာ်က့နီၤ မ့ၢ်ဘၣ်ဃးလၢခုးတဘ့ၣ်န့ၣ် အဝဲဒၣ်လဲၤမၤအီၣ်ဒံးဝဲဒၣ်လီၤနီၤ. အဝဲမၤဝဲဒၣ်ထီဘိလီၤနီၤ. ဖဲန့ၣ်ဝံၤဒီး ပှ့ၤပှၤဒူဖိသဝီဖိအိၣ်လၢတၢ်ခိတၢ်ဃၢၤသ့ၣ်တဖၣ်န့ၣ် တဲဒၣ် ဒီးဖိၣ်ဃဲယီၤသူတဂၤ အဝဲကဲဒိၣ်ထီၣ်လၢတၢ်ဂ့ၢ်မနုၤလဲၣ်နီၤ, ပလဲၤကးစါဝါအီၤယါနီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဒၣ်လၢဖိၣ်ဃဲယီၤသူန့ၣ် လၢညါကဒၣ် အီၣ်တအိၣ်အီတအိၣ်နးနးကလဲာ်ဒီး ဆ့ကၤမးညါမ့ၢ်ညါပြဲဒီး ဘၣ်တဘျီတခီၣ်မးတအီၣ်ဘၣ်တၢ်အီၣ်တၢ်အီဒီး အဝဲဟဲကဲဒိၣ်ထီၣ်လၢကျဲယါလဲၣ်နီၤ. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲမးလၢဖိၣ်ဃဲယီၤသူအမုၢ်ဂၤဟံၣ်ဒီဒူၣ်ဒီထၢဘၣ် ပှၤဟဲစးနီၤ. ပှၤဟဲစးဝံၤဒီး ဖိၣ်ဃဲယီၤသူန့ၣ် တဲပၠးလၢတၢ်ဂ့ၢ်တၢ်ကျိၤတဆီတဆီလၢ အလဲၤမၤဝဲဒၣ် ခုးတဘ့ၣ်န့ၣ်နီၤ. တၢ်နၢမုၢ်ပှၢ်န့ၣ် တမ့ၢ်ဝဲဒၣ်တၢ်နၢမုၢ်ပှၢ်လၢအအၢအသီဘၣ်နီၤ. အဝဲကဲဝဲဒၣ်တၢ်နၢမုၢ်ပှၢ်လၢအဂဲၤဝါလီၤနီၤ. ခီဖျိလၢ ထံၣ်အပှၤဒူဖိသဝီဖိထံၣ်အီၤသ့ၣ်တဖၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ခီဖျိလၢတၢ်နၢမုၢ်ပှၢ်န့ၣ် အတၢ်မဲာ်သၣ်လီၤပျံၤလီၤဖုးအဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်အီၤဘျီဃီန့ၣ်ဧါ. အဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်တနီၤနီၤစံၣ် ဘၣ်တနီၤနီၤအဖုးသံပျီၢ်ဂီၤဘၣ်ဒီး သံဘၣ်သးယဲန့ၣ်အိၣ်ဒံးလီၤမး. အဃိန့ၣ်နီၤ တၢ်နၢမုၢ်ပှၢ်န့ၣ် အတၢ်မၤစၢၤသးလၢ ဒ်သိးတၢ်ကဲထီၣ်ဝဲပှၤထူပှၤတီၤလီၤနီၤ. ဖဲန့ၣ်ဝံၤတၢ်တဲဒၣ် ဖိၣ်ဃဲယီၤသူဒီးအမုၢ်ဂၤလၢအဂၤသ့ၣ်တဖၣ်န့ၣ် နၢ်ဟူဝဲဒၣ်လၢ အဖိဒိၣ်ခွါကဲထီၣ်ဘၣ်ဝဲဒၣ် သုးထံမး, ဘၣ်ဒီးအတၢ်ဟံၣ်အိၣ်ဖးဒိၣ်ဖဲန့ၣ် ဘၣ်ဒီးအမုၢ်ဂၤဖါတံၢ်သ့ၣ်တဖၣ်န့ၣ် ဟဲမးလၢအဟံၣ်ဒီဒူၣ်ဒီထၢဘၣ် ဟဲဃ့ဝံသးစူၤအီၤနီၤ. ဟဲဃ့ဝံသးစူၤ ဘၣ်ဒီးတၢ်တဲဒၣ်လၢဖိၣ်ဃဲယီၤသူန့ၣ် အဝဲဒၣ် တတူၢ်ဟ့ၣ်သးကါဝဲဒၣ်ပှၤညီဘၣ်နီၤ. အဝဲဒၣ်တၢ်ထူးတၢ်တီၤအိၣ်ထဲလဲၣ်ထဲလဲၣ်သ့ၣ် အဝဲဟ့ၣ်မၤစၢၤဝဲဒၣ်ကယဲၢ်မ့ၢ်ပှၤဖှီၣ်ဖိယာ်ဖိန့ၣ် အဝဲဟ့ၣ်မၤစၢၤဝဲဒၣ်ကိးဂၤဒဲးလီၤနီၤ. အဃိန့ၣ်ဒုးစးထီၣ်တနံၤဒီးဆူညါန့ၣ် လၢသဝီတဖျၢၣ်န့ၣ်အပူၤမး, မ့ၢ်ဘၣ်ဃးလၢပှၤဖှီၣ်ဖိန့ၣ် တအိၣ်နီတဂၤဘၣ်နီၤ, အိၣ်မးထဲပှၤပတီၢ်ဒ်သိးသိးလီၤမး. ဘၣ်ဆၣ်နာ်က့ မ့မ့ၢ်လၢဖိၣ်ဃဲယီၤသူဒီးအမုၢ်ဂၤဒီး ဒ်သိးအဝဲကဲဘၣ်ဝဲဒၣ်သထ့ဖးဒိၣ်တဂၤလီၤနီၤ, လၢဒူသဝီတဖျၢၣ်န့ၣ်အပူၤန့ၣ် ပှၤကျိၣ်စ့အိၣ်ကတၢၢ်လီၤနီၤ. အဃိန့ၣ်ဒုး ဖိၣ်ဃဲယီၤသူဒီးဒ့မုၣ်န့ၣ် အိၣ်ဘၣ်က့ၤဒၣ်မုာ်မုာ်ခုၣ်ခုၣ်ဝံၤဒီး တၢ်တဲဖိတယုၢ်ဒုးကတၢၢ်ဒၣ်ဒံးလီၤနီၤ. ဒီးတၢ်တဲဖိတယုၢ်ဒုးမ့ၢ်အလီၤပျံၤတလီၤပျံၤဒီး ယဆိကမိၣ်ဒုးတလီၤပျံၤကဲဆိဘၣ်နီၤ. အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤဒီး တၢ်ဘျုးဒိၣ်မးလၢသုအဲၣ်ဒိးကနၣ်ဝဲဒၣ်ယတၢ်လၢပျၢၤ ဒီးယတဲအမ့ၢ်လီၤတလီၤတဲာ်ဒီး ဝံသးစူၤကွၢ်ပာ်န့ၢ်ဝဲဒၣ်ယတၢ်ကစံးဘၣ်ကၢ်က့နီၤ. ဒီးတၢ်ဘျုးဖးဒိၣ်လၢသုအဲၣ်ဒိးကနၣ်ဝဲဒၣ်ယတၢ်လၢပျၢၤန့ၣ်လီၤနီၤ.